ပစံးဘျုးကစၢ်ယွၤ လၢတၢ်ခဲလၢာ်အဖီခိၣ်လီၤ. မုၢ်လွံၢ်နံၤဟါခီ ပအိၣ်ဒီးတၢ်အိၣ်ဖှိၣ်တၢ်မၤလိကစၢ်အကလုၢ်ကထါလီၤ. ဒီးပသးခုလၢတဟါညါအံၤ တချုးလၢပလဲၤဒံးလၢ ပဝဲသ့ၣ်တဖၣ် ပတၢ်မၤလိမၤဒိးကစၢ်အကလုၢ်ကထါဘၣ်ဒီး ကဖးထီၣ်လံာ်စီဆှံတတီၤ ဒီးဘါထုကဖၣ် ဒီးပကသးအုးစံးထီၣ်ပတြၢၤကစၢ်ယွၤ ဒ်ကိးမုၢ်နံၤဒဲးပသးအုးတၢ်သးဝံၣ်နီၣ်ဂံၢ်တၢ လၢပဝဲသ့ၣ်တဖၣ်စံးထီၣ်ပတြၢၤသကိးကစၢ်ယွၤ ဒီးပဝဲသ့ၣ်တဖၣ်ပကလဲၤ ဒ်တၢ်ရဲၣ်တၢ်ကျဲၤအိၣ်ဝဲဒၣ်အသိးန့ၣ်လီၤ. ပကသးအုးတၢ်မံဒီး သရၣ်မုၣ်မုၢ်ဒါဝဲဒၣ်ကဟံးန့ၢ်က့ၤ တၢ်ဆၢကတီၢ်န့ၣ်လီၤ. ဖးထီၣ်လံာ်စီဆှံတတီၤ လၢတနံၤအံၤပဝဲယွၤအပှၤဂီၢ်မုၢ်သ့ၣ်တဖၣ် တချုးလၢပစးထီၣ်ဒံး ပတၢ်ရဲၣ်တၢ်ကျဲၤဒံးဘၣ်ဒီး ပကဖးထီၣ်လံာ်စီဆှံတတီၤ လၢအအိၣ်ဖျါဝဲဒၣ်ဖဲထါစံးထီၣ်ပတြၢၤ 119 အဆၢဖိ 99, 100, 101 ဖဲန့ၣ်န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ယအဲၣ်ဒိးနတၢ်သိၣ်တၢ်သီန့ၣ်ဆံးဒိၣ်လဲၣ်, ယတၢ်ဆိကမိၣ်တၢ်လၢအဂ့ၢ်အကျိၤသ့သ့တနံၤလီၤ. နတၢ်မၤလိာ်တဖၣ်ဒုးကူၣ်သ့ထီၣ်ယၤအါန့ၢ်ယဒုၣ်ယဒါတဖၣ်တက့ၢ်လီၤ. အဂ့ၢ်ဒ်အံၤ, အိၣ်ဒီးယၤလီၤထူလီၤယိာ်လီၤ. ယနူၤပၢၢ်ယနၢ်ပၢၢ်တၢ်အါန့ၢ်ပှၤသိၣ်လိယၤခဲ ပှၤသိၣ်လိယၤခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ယဆိကမိၣ်လၢနတၢ်အုၣ်အသးတဖၣ်အဂ့ၢ်အကျိၤလီၤ. ယနၢ်ပၢၢ်တၢ်အါန့ၢ်ပမိၢ်ပပၢ်တက့ၢ်လီၤ. အဂ့ၢ်ဒ်အံၤ, ယတိၢ်န့ၢ်ဖံးဃာ်နတၢ်မၤလိာ်တဖၣ်လီၤ. ယတြီကွံာ်ယခီၣ်လၢကယဲၢ်ကျဲအၢအသီ ဒ်သိးယကတိၢ်န့ၢ်နကလုၢ်ကထါလီၤ. ပဝဲသ့ၣ်တဖၣ် ပကဝံသးစူၤဂဲၤဆၢထၢၣ် ဒီးရူးသကိးပတၢ်အၢၣ်လီၤလၢအမ့ၢ်ဒၣ်မုၢ်လွံၢ်နံၤဟါခီ, တၢ်အၢၣ်လီၤဝံၤဒီး ပကသးဝံၣ်တၢ်သးဝံၣ်လၢအမ့ၢ်ဒၣ် ထါသးဝံၣ်နီၣ်ဂံၢ်တၢ, ပကသးဝံၣ်ဝံၤဒီး သရၣ်မုၣ်ဒါဝဲဒၣ်ကဘါထုကဖၣ်က့ၤဒီးကဟံးန့ၢ်က့ၤကဒီး တၢ်ရဲၣ်တၢ်ကျဲၤလၢတၢ်တီခိၣ်ရိၣ်မဲပှၤလၢတဟါညါအံၤန့ၣ်လီၤ. ဟ့ၣ်ပတၢ်တၢ်တိာ်ထူဒ်လဲၣ် တၢ်ယီလီၤသးလဲၣ်ဆၢ, 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပယီၤဒီးမၤတၢ်, မၤတၢ်လၢတၢ်မ့ၢ်တၢ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ယသးခုဆံးဒိၣ်လဲၣ်, တုၤပှၤဂၤစံးယၤဟဲ, ပမၤသကိးပယွၤတက့ၢ်. အလၢယသးဒီဖျၢၣ်, ယထီၣ်စံယိၤကစၢၢ်, ဒီးစံးပတြၢၤကစၢ်ဖဲန့ၣ်, စံယိၤအလီၢ်မုာ်မုာ်, ကယဲၢ်လၢတၢ်ဘျုး, ဒီးကိးဒူချၢကရၢဃာ်အီၤ, ဖဲန့ၣ်ပဒုးအိၣ်ဖျါ ပတြၢၤဒီးဒိကနၣ် တၢ်သးခုကစီၣ်ဆှံအကစီၣ်, တၢ်ဝံဖိခွါဖးဒိၣ်, မၤကျၢၤအလီၢ်ပစိာ်, ဒီးဆဲးဒီးစံၣ်ညီၣ်တၢ်ဖဲန့ၣ်, မၢပှၤစီဆှံသးခု, ပှၤဒဲးဘးဖိသးအုး, ဒီးပှၤအဖှီၣ်မၤမုာ်ထီၣ်က့ၤ. မ်လၢတၢ်ဃုတၢ်မုာ် သရၣ်မုၣ်မုၢ်ဒါကဘါထုကဖၣ်ကွဲမုာ်န့ၢ်ပှၤကစၢ်ယွၤဝံၤဒီး ကဟံးန့ၢ်က့ၤတၢ်ပလီၢ်ဆ့ၣ်နီၤလီၤန့ၣ်လီၤ. ဘါထုကဖၣ်ကွဲမုာ်ကစၢ်ယွၤ, လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤသ့တၢ်လၢာ် ပသးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. ဒီးတနွံညါကစၢ်ယွၤစိာ်ခီပှၤတသီဘၣ်တသီ တုၤလီၤလၢတနံၤညါအံၤ, ဒီးဟါတကတီၢ်နၣ်ရံၣ်ခဲအံၤ ပအိၣ်ဒီးတၢ်မၤလိသကိးကစၢ်ယွၤအကလုၢ်ကထါ, ဒီးကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် တၢ်သဘျ့ လၢပကမၤလိဘၣ်ယွၤကလုၢ်ကထါအဃိဒီး ပစံးဘျုးယွၤလီၤ. တၢ်ကီတၢ်ခဲတၢ်တြီမၤတံာ်တာ်မ့ၢ်အိၣ်ပကျဲဒ်လဲၣ်ဒ်လဲၣ်သနာ်က့ဒီး ကစၢ်ယွၤပဲာ်ဟိကဆှီန့ၢ်ပှၤ, ကစၢ်ယွၤဆှၢခီဖျိပှၤ, ဒီးပတုၤဘၣ်ဆူကစၢ်ယွၤအတၢ်လုၢ်လီၢ် လၢမုၢ်ဟါနၣ်ရံၣ်ဝဲအံၤဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးကစၢ်ဒိၣ်မး, မ်ကစၢ်မံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ပၢ်စီဆှံယွၤဧၢ, လီၤဆီဒၣ်တၢ် နကဆိၣ်ဂ့ၤက့ၤမုၢ်တဟါညါအံၤ ပသရၣ်ဒိၣ်လၢကမၤလိပှၤယွၤကလုၢ်ကထါ ကစၢ်ယွၤကအိၣ်ဒီးအီၤ, ကစၢ်ကဖှူအီၤလၢကစၢ်ယွၤအသးမုၢ်စီဆှံစိကမီၤ, တၢ်စံးတၢ်ကတိၤခဲလၢာ်ကမ့ၢ်တၢ်ဟဲခီဖျိယွၤကသ့န့ၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤဒ်စ့ၢ်ကီးတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, ကမ့ၢ်တၢ်လုၢ်လၢဘၣ်ကစၢ်အသး, ဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတၢ်သးဝံၣ်စံးထီၣ်ပတြၢၤခဲလၢာ်ခဲဆ့, ကမ့ၢ်ဒၣ်ဝဲတၢ်လၢအတုၤထီၣ်ထီၣ်ဘၣ်ဆူကစၢ်သးဘိယွၤအိၣ်ဒီးဘၣ်ကစၢ်ယွၤအသး, ဒီးဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤက့ၤပဝဲယွၤပှၤမုၣ်ကိးဂၤဒဲး, ဒီးပသုးဘူးပသးလၢတၢ်လီၢ်တတီၤညါအံၤ, လၢလီၢ်ယံၤမ့ၢ်ဂ့ၤ, လၢလီၢ်ဘူးမ့ၢ်ဂ့ၤ, လၢကလံၤကျါမ့ၢ်ခဲလၢာ်, ကစၢ်ယွၤကဖှူပှၤလၢကစၢ်ယွၤသးမုၢ်စီဆှံ, ကစၢ်ယွၤကပၢၤပှၤ, ပတၢ်ဘူၣ်ထီၣ်ဘါထီၣ်ကစၢ်, ဒီးပတၢ်ဟဲဆူကစၢ်အခီၣ်ထံးမဲာ်ညါအံၤ ကမ့ၢ်ဒၣ်ဝဲလၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်, ဒီးပသးကစၢၢ်ဆၢလၢတၢ်မၤလိကစၢ်ယွၤကလုၢ်ကထါကသ့န့ၢ်မၤစၢၤပှၤ, နီၣ်ထီၣ်ဟီထီၣ်ကွံာ် သူၣ်အၢသးခံးလၢအိၣ်လၢပပူၤ, တၢ်လၢကမၤတံာ်တာ်ပသးတၢ်ဆိကမိၣ်ဒံဝ့ၤဒံဝီၤ ခဲလၢာ်ခဲဆ့ မၤဟါမၢ်ကွံာ်န့ၢ်ပှၤ, ဒီးပအိၣ်ဒီးတၢ်သးစၢၢ်ဆၢလၢတၢ်မၤလိနကလုၢ်ကထါတဖျၢၣ်ကသ့န့ၢ်မၤစၢၤပှၤန့ၣ်တက့ၢ်, အိၣ်ဒီးပှၤတက့ၢ်. ဒီးဆိၣ်ဂ့ၤက့ၤဒ်စ့ၢ်ကီး ပတၢ်ပီးတၢ်လီလၢပသူအီၤဆှၢအီၤလၢပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ ဒ်အမဲာ်ဆှဲးဖီကဟၣ်မ့ၢ်ဂ့ၤ, ဒီးမ့ၣ်အူဖးဆါတၢ်ခဲလၢာ်ခဲဆ့လၢ connection သ့ၣ်တဖၣ် ကဂ့ၤဝဲဘၣ်လီၢ်ဘၣ်စးဝဲကသ့န့ၣ် ဆိၣ်ဂ့ၤဘၣ်စ့ၢ်ကီး တၢ်ပီးတၢ်လီခဲလၢာ်အံၤ ပဒိးအးလီၤလၢနစုပူၤ, ဒီးဆိၣ်ဂ့ၤက့ၤပှၤလၢအမၤသကိးတၢ် လၢတၢ်ဘူၣ်ထီၣ်ဘါထီၣ်တကတီၢ်ညါအံၤ ကိးဒံကိးနီၢ်ဂၤဒဲးန့ၣ်တက့ၢ်. လၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤဒီးပကွဲမုာ်နၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤကတဲာ်ကတီၤန့ၢ်ပှၤ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢတဟါညါအံၤန့ၣ်လီၤ. ဒီးအခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်ဖိအမုၢ် လၢပဝဲၢ်သရၣ်ဖျိ ဒီးအသရၣ်မုၣ်ခံဂၤစ့ၢ်ကီးန့ၣ်လီၤ. သုးခိၣ်တူၢ်ဒိၣ်လၢထံလၢသိ အိၣ်ဆိးသိလၢကစၢၢ်ခိၣ်ဒီး လီၢ်ခီစီဆှံဟဲအိၣ်ဖျါထီၣ် လၢအမ့ၢ်ခရံာ်လီၢ်ခီစီဆှံ ပဝဲလၢသးအိၣ်မးယွၤတၢ် ဒီးနသးတီကစၢၢ်ကစၢ် လၢတၢ်ဆိကမိၣ်စီဆှံသ့ၣ်ညါ ဒီးဒ်သုခိၣ်တုၤဒိၣ်က့ၤမး ပိာ်ထီၣ်ပိာ်ထီၣ် ပိာ်တၢ်ကပီၤ ယူၢ်ထီၣ်နလါ တကုၤစၢ်ဒၣ်ပိာ်ထီၣ်ပိာ်ထီၣ် ပိာ်တၢ်ကပီၤ လၢကဆှၢပှၤဆူမုၢ်ဆ့ၣ်ထီၣ်. ပစံးဘျုးဘၣ်က့ၤ ပသရၣ်မုၣ်ဒီးပသရၣ်ခံဂၤဒိၣ်မး လၢသးဝံၣ်စံးထီၣ်ပတြၢၤယွၤလၢကလုၢ်ဖိလၢအမုာ်လီၤ. ဒီးယဟဲစဲၤခံ, ယဟဲစဲၤခံဂၤန့ၣ် တၢ်မနုၤလဲၣ်န့ၣ် ပသးဟဲထီၣ် ပသးဟဲအီၤန့ၣ် အန့ၣ်မ့ၢ် ပဒီပုၢ်ဝဲၢ်တကျါန့ၣ် အဝဲဟဲအိၣ်လၢထွဲအဖီအဟံၣ်မဲာ်ညါဖဲန့ၣ် ဒီဒူၣ်ဒီဖှိၣ်အီၤဒီး တၢ်တကျါဃ့ၢ်ဃ့ၢ်ကထီထီဃ့ၢ်ဃ့ၢ်လီၤလီၤ, အဝဲတဲဒၣ်ဟးကွၢ်ဝဲပှၤစဲးကၢ ဒီးဘီဒုန့ၣ် ယတဲတၢ်ကီ ဘီန့ၣ် ယကွဲထီၣ်ပဝဲၢ်မုၣ်သရၣ်မုၣ်ဆၣ်လါမုၣ်တဲ တဟါညါလဲၤလၢနခီၣ်လီၤနီၤ ပကလဲၤပခီၣ်ဒ်သိးသိး ပတလဲၤဒီစဲးကၢလၢၤဘၣ်လီၤ ပကလဲၤခံဂၤန့ၣ် ဒ်န့ၣ်စ့ၢ်မ့ၢ်နီၤ ဒီးပအိၣ်ခိး ပအိၣ်ခိးအိၣ်ခိးဒီး ပဟဲအီၤန့ၣ် ပတၢ်စဲၤခံဘၣ်သးဒီး ပဟဲအီၤဒ်ပှၤကညီက့ၤလၢာ် ပတထံၣ်တၢ်နီတမံၤဘၣ် ဒီးကစၢ်ယွၤအဘျုးအဖှိၣ်လီၤနီၤ ပဟဲတုၤဒီးယဟးပလၢၢ်တၢ်တဘၣ် ယဆိကမိၣ် တဟါညါအံၤတၢ်ကစီၣ်န့ၣ် ကမ့ၢ်ဝဲဒၣ်ပသရၣ်ဒိၣ်နီၤ မ့ၢ်ဝဲဒၣ်လၢပသရၣ်ဒိၣ် လၢအသးစၢ်တဂၤမ့ၢ်နီၤ ပသရၣ်ပဝဲၢ်သရၣ်ဖျိမူ တဟါညါအံၤန့ၣ် အဝဲဒၣ်ကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါနီၤ ယတသ့ၣ်ညါလံာ်စီဆှံဘၣ်ဒီး အကစၢ်ကဖးဒၣ်ဝဲလီၤ ယဟဲဝဲယဟးပလၢၢ်တၢ်တဘၣ်လၢ် အဃိသတးန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤလီၤ. မ်ယွၤဒီးယ့ၣ်ၡူးခရံာ်ဘျုးထူးဖှိၣ်တီၤတၢ်ဆိၣ်ဂ့ၤအါ ကလီၤဘၣ်လၢပဝဲကိးနီၢ်ဂၤဒဲးအလိၤတက့ၢ်န့ၣ် တၢ်ဆိကတၢၢ် မ့ၢ်တၢ်ဆၢဂ့ၤဆၢဝါ ဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. တဟါညါအံၤ ယဃ့သရၣ်ဒိၣ်, ယဃ့သရၣ်ဒိၣ်, မၤကၢန့ၣ် ယတဲဃာ် ယဖိဒိၣ်ခွါ သရၣ်ဟ့ၣ်သါ တဲဃာ်န့ၢ်အသရၣ်ဒိၣ်ဘၣ်, သရၣ်ဒိၣ်န့ၣ် အဝဲအတၢ်မၤအါအီၤ, ပှၤလဲၤသိၣ်လိလံာ်စီဆှံဖဲန့ၣ် ဘၣ်မၤတၢ်မနုၤလီၤ, ယမ့ၢ်ဆဲးအီၤဖိခဲကကဲအီၤတၢ်မၤတံာ်တာ်, ဘၣ်ယတဆဲးအီၤ ယတဲအီၤ, အဝဲတတဲဘၣ်, တဲသးဆိကမိၣ်လၢယတဲဝံၤ လီၤဒီးတဟါညါအံၤန့ၣ် ပသရၣ်ဒိၣ်ဟ့ၣ်ယၤတၢ်ခွဲးတၢ်ယာ် လၢယအဲၣ်ဒိးအုၣ်သးမး, ယအဲၣ်ဒိးအုၣ်သးတစဲး, ယအဲၣ်ဒိးစံးဘျုးက့ၤကစၢ်ယွၤ, ဒီးယအဲၣ်ဒိးစံးဘျုးက့ၤ ပသရၣ်ဒိၣ်ဒီးဖိလံၤလၢဆီထံသီ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. ဒီးပကစံးဘျုးကစၢ်ယွၤ ပကဟ့ၣ်လိာ်တၢ်ကစီၣ်သး, ပကသိၣ်လိလိာ်လံာ်စီဆှံသး, ပကမၤတဘျီခဲလၢာ်ခဲဆ့ဒ်သိး ယဖိဒိၣ်ခွါသရၣ်ဟ့ၣ်သါမုၢ်ကတဲဒၣ် အတ့ၢ် 4 နၣ်ရံၣ် 5 နၣ်ရံၣ်ဘျီန့ၣ် တၢ်ဆၢကတီၢ်တအိၣ်ကဲၤဆၢလၢၤဘၣ်နီၤ ကွၢ်မၤ လံာ်ထါစံးထီၣ်ပတြၢၤ 119 အဆၢဖိ 171, တုၤနသိၣ်လိယၤလၢနတၢ်မၤလိာ်တဖၣ်ဒီး, ယထးခိၣ်ကစံးထီၣ်ပတြၢၤတၢ်လီၤ. တုၤနသိၣ်လိယၤလၢနတၢ်မၤလိာ်တဖၣ်ဒီး, ယထးခိၣ်ကစံးထီၣ်ပတြၢၤတၢ်လီၤ. လံာ်ထါစံးထီၣ်ပတြၢၤ 119 အဆၢဖိ 71, ယဘၣ်တၢ်နးတၢ်ဖှီၣ်န့ၣ်ဂ့ၤဝဲလၢယဂီၢ်, လၢယကမၤလိနတၢ်မၤလိာ်အဂ့ၢ်လီၤ. အဝဲအံၤ တဟါညါအံၤ ပကမၤလိတၢ်ဂ့ၢ်လၢအမၤ, အခီပညီန့ၣ် မၤလိတၢ်, ပ ပှၤကညီတဂၤလၢအဟဲအိၣ်ဖျဲၣ်ထီၣ်န့ၣ်, ဟဲအိၣ်ဖျဲၣ်ထီၣ်တုၤလၢအသံန့ၣ် အဝဲ ပှၤတဲအိၣ်ဝဲဒၣ်လၢ ကၠိ, ဟဲအိၣ်ကၠိ, အိၣ်ဒၣ်လၢတၢ်မၤလိအပူၤလီၤ. ပှၤကညီတဂၤလၢဖဲအအိၣ်မူအဆၢကတီၢ်န့ၣ် မၤလိတၢ်, မၤလိတၢ်ခဲလၢာ်ခဲဆ့လီၤ. အဃိဒီးစီၤဒၤဝံးတဲဒၣ် လ့ၢ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤတက့ၢ်. အခီပညီတၢ်ခဲလၢာ်လၢပလဲၤခီဖျိပဘၣ်ထံၣ်လၢတၢ်အဂ့ၤတဖၣ်လီၤ. ဘၣ်ဆၣ်န့ၣ် တၢ်လၢ ပှၤကညီန့ၣ် ပထံၣ်တၢ်အဂ့ၤတကဲဘၣ်. ပထံၣ်တၢ်အဂ့ၤ တချုးပထံၣ်တၢ်အဂ့ၤန့ၣ် တၢ်အၢန့ၣ်ဟဲနီၣ်ပမဲာ်ညါ ယလဲၤ ယဟဲဖဲအံၤမ့ၢ်နီၤ, ယဟဲဖဲအံၤဆိကမိၣ်လၢယကစ့ၢ်လီၤ. ဘၣ်ဆၣ်နာ်က့ဒီး ယနၢ်ဟူလၢ ယသရၣ်မုၣ်ဘၣ်ဒိဘၣ်ထံးဒံးဘျီဒီး ယမါအဝဲၢ်မုၣ်တဂၤန့ၣ် အဝဲကတၢၢ်ကဒံဒီး လီၤဒီး ဘၣ်လဲၤလီၤတၢ်လၢလၢ်ခီမ့ၢ်နီၤ. အဃိဒီးကစၢ်ယွၤအဘျုးအဖှိၣ်ခဲလၢာ်ခဲဆ့လၢ သုကျဲၤန့ၣ်တၢ်အဂ့ၤလၢယဂီၢ်, ယမ့ၢ်တစံးဘျုးက့ၤကစၢ်ယွၤဒီး ယကလီၤအါဒ် တၢ်တဲဖိတယုၢ်တဲဒၣ် တဘျီန့ၣ် ပှၤဖှီၣ်ပှၤယာ်ဖိအိၣ်ဝဲတဂၤ, ပှၤတဂၤန့ၣ်ဖှီၣ်ဒိၣ်နီၢ်မး ဖံးအီၣ်မၤအီၣ်အဆၣ်န့ၣ် ကီကီခဲခဲ, ဒီးဖဲန့ၣ် ဘၣ်မၤအီၣ်တနံၤဂီၤတနံၤဂီၤဒီး ဘၣ်ဆၣ်နာ်က့န့ၣ် ဖှီၣ်နာ်က့န့ၣ် ဖံးအီၣ်မၤအီၣ်ဝဲတနံၤဂီၤတနံၤ အီၣ်ဘၣ်ကဆှီဒီး, ဒီးအန့ၣ်တနံၤန့ၣ် ဖဲအသးဆံးလီၤအသးအဆၢကတီၢ်န့ၣ် ထံၣ်ဝဲဒၣ် ပှၤဃ့အီၣ်တၢ်ဖိတဂၤ အဃ့အီၣ်တၢ်ဖိတဂၤန့ၣ် အစုတူာ်ခီၣ်တူာ်ဒီး ဃ့အီၣ်တၢ်ဘျီဒီး အဝဲတဲဒၣ်အီၤ, ကစၢ်ဧၢ, တၢ်ဘျုးဒိၣ်မးလီၤ. ယမ့ၢ်ဖှီၣ်မ့ၢ်ယာ်နာ်သက့ဒီး ယတလီၤဂာ်ဒ်ပှၤဃ့အီၣ်တၢ်ဖိတဂၤ, ယတၢ်ဃ့အီၣ်ဘၣ်တၢ်ဒံးဘၣ်အဃိဒီး ယစံးဘျုးက့ၤကစၢ်ယွၤလီၤ. ဒီးပှၤဃ့အီၣ်တၢ်တဂၤန့ၣ် အဝဲဃ့အီၣ်တၢ်ယဲန့ၣ်, အိ ယတၢ်ဟဲဝံအၢနၤလဲၣ်, ယဘၣ်ဃ့အီၣ်တၢ်. အိၣ်ထံၣ်ဝဲပှၤဟဲယီၣ်လီၤပှၤဆါတဂၤ, ဟဲယီၣ်လီၤပှၤဆါတဂၤလီၤဝဲ, ကစၢ်ဧၢ, တၢ်ဘျုးအီၤလီၤ. ယမ့ၢ်ဃ့အီၣ်ဘၣ်တၢ် ဘၣ်ဆၣ်သနာ်က့ဒီး ယတဆူတဆါ ပှၤတယီၣ်လီၤဘၣ်ယၤလၢတၢ်ဆါဟံၣ်ဒံးဃီဘၣ်အဃိဒီး ယစံးဘျုးက့ၤကစၢ်ယွၤလီၤ. ဒီးပှၤလၢတၢ်ဆါတဂၤန့ၣ် ပှၤယီၣ်လီၤဆူ တၢ်ဆါဟံၣ်လီၤဒီး အဝဲလဲၤတုၤလၢတၢ်ဆါဟံၣ်ဖဲန့ၣ် ထံၣ်ဝဲဒၣ်ပှၤဟဲက့ၤနီၣ်လီၤလံာ်ဖိတခိၣ်, ပှၤတဂၤသံ, နီၣ်လီၤလံာ်ဖိတခိၣ်လီၤ အဝဲတဲဒီးအီၤ, ကစၢ်ဧၢ, ယမ့ၢ်ဆူမံဆါသနာ်က့ဒီး နတဒုးတူၢ်ဒံးယၤဆူတၢ်ဟးဂီၤဘၣ်, ယတသံဒံးဘၣ်, နတဟံးထီၣ်ဒံးယသးသမူဒံး, အဃိဒီးယစံးဘျုးက့ၤနၤလီၤ. မ့မ့ၢ်ပှၤသံတဂၤဒုး တတဲတၢ်နီတမံၤလၢၤဘၣ်, တဲတၢ်တသ့လၢၤဘၣ်. အဃိဒီး ယၤယမ့ၢ်တဟဲက့ၤစံးဘျုးက့ၤကစၢ်ယွၤ, ယမ့ၢ်တဟဲက့ၤစံးဘျုးက့ၤ ဆီထံသီမိၢ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်န့ၣ် ယကလီၤအါဒ်ပှၤတဂၤ ပှၤလၢအသံတဂၤလီၤ. အဃိဒီး တဟါညါအံၤ ယဃ့တၢ်ခွဲးတၢ်ယာ်လၢ ယအဲၣ်ဒိးအုၣ်ယသး လၢယအဲၣ်ဒိးဟဲက့ၤစံးဘျုးဘၣ်က့ၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ် ဒီးကစၢ်ယွၤလၢအမၤဘၣ်ယၤလၢတၢ်ဂ့ၤလီၤ. ကစၢ်ယွၤန့ၣ်သုကျဲၤတၢ်အဂ့ၤကတၢၢ်လီၤ. မုၢ်နံၤမုၢ်သီဝဲန့ၣ် နကဘၣ်လဲၤခီဖျိတၢ်ဒ်န့ၣ်, မုၢ်နံၤမုၢ်သီဝဲန့ၣ်န့ၣ် နကဘၣ်လဲၤခီဖျိတၢ်ဝဲန့ၣ် အဝဲထံၣ်စိပာ်စၢၤ, ဒီးလၢထံၣ်စိပာ်ဒ်န့ၣ်အဃိန့ၣ် အဝဲသုကျဲၤတၢ်ဃါ, သုကျဲၤဃါတၢ်တခါတခါတခါ, လၢနဂီၢ်န့ၣ် တၢ်ခဲလၢာ်န့ၣ်ဘၣ်လီၤဘၣ်စးလီၤ. အဃိဒီး ယမါန့ၣ် အဝဲကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်အံၤလီၤန့ၣ် အဝဲ ဆှၢလီၤပာ်စၢၤ လဲၤပာ်စၢၤ လဲၤအိၣ်ခီဝဲလၢကဘၣ်ဒိအလီၢ် ဖဲန့ၣ်လဲၤအိၣ်ဝဲဖဲန့ၣ်, ယဲန့ၣ် ကစၢ်ရဲၣ်ကျဲၤဝဲဒၣ်, ယဘၣ် ပသရၣ်ဒိၣ်အီၤကွဲးယၤလီၤ ယဟဲဖဲအံၤ, ဟဲဖဲအံၤဒီး သၢသီတၢ်ဒုးတီၢ်အဝံၤန့ၣ် က့ၤလီၤန့ၣ်ကွၢ်, ဘၣ်ဆၣ်သနာ်က့န့ၣ် အဝဲ တဆီတဆီဒီး တုၤလၢ ကညီနံၤထီၣ်သီမး ဒီးယဆဲ ယဖိမုၣ်အီၤဆဲဒၣ်တဲဒၣ် ပၢ်ဧၢဒီး အခဲအံၤ ကျဲပံး ပယီၤ တၢ်စ့သၢဘိဒီးန့ၣ် ပံးကျဲ, အဘျီဒီး မ့ၢ်မၤဒ်န့ၣ်ဒီး ယအိၣ်တုၤလၢ နံၣ်ထီၣ်သီဝံၤ, နံၣ်ထီၣ်သီဝံၤဘျီဒီး မုၢ်ဆ့ၣ်ဒီးယကက့ၤလီၤ ယသးန့ၣ်ဃၢဒိၣ်မး, ယသးဃၢလီၤဖဲန့ၣ်ဘျီန့ၣ် ယကဘၣ်မၤဒ်လဲၣ်, လီၤဒီးယလဲၤလၢဖိဒိၣ်ခွါ သရၣ်ဟံၣ်သး, ယလဲၤဖဲန့ၣ်ဘျီဒီး ယတဲအီၤဒိဃာ်န့ၢ်အလံာ်, ယလံာ်ထါခါန့ၣ် ပှၤဃ့ယၤယတၢ်လၢာ်စီလံအဃိဒီး ဒိဃာ်န့ၢ်အဘ့ၣ်ယဲၢ်ဆံ, လီၤယတဲတၢ်ဒ်န့ၣ် phone ဟဲ, phone ဟဲဒီး ပှၤဆဲးလီၤ phone န့ၣ် လၢယမါဝဲၢ်မုၣ်, ယမါဝဲၢ်မုၣ်တဂၤန့ၣ် အဝဲသ့ၣ် ပကတဲလဲၣ် တကုမ္ပဏီဟီမး တပိာ်စးတဲ တုၤလၢဘၣ်ဒီးတဘျီဃီဒီးကတၢ်ကဒံတပသံတၢ်လီၤ. ဒီးယဖိဖျၢၣ်န့ၣ် ယအီၣ်ဒီးဘျီဒီးအဖိလူဒိၣ်န့ၣ် တဲဒၣ်သရၣ်ဖျိနမါန့ၣ် လီၤတဲာ်လၢဆဲးကၢဖီခိၣ်န့ၣ် အခဲအံၤအခိၣ်သးဃံန့ၣ်ဘၣ်ဒိ ဖးဒိၣ်ဘျီအတၢ်ဆါဟံၣ်တတူၢ်လိာ်လၢၤဘၣ်, တၢ်မနုၤမနုၤသးပ့ၤနီၣ်ဘၣ်သး အခဲအံၤဘၣ်လဲၤလီၤဆူဝ့ၢ်တကူၣ်လီၤ. ဟဲဟဲခဲအံၤဆဲးဆဲး, ဟါ တၢ်မနုၤမနုၤတဲတဘျီ, သရၣ်ဟ့ၣ်သါတဲဒၣ်တံၢ် တၢ်ဘီဒုးနတလဲၤတသ့ဘၣ်. လီၤယသံကွၢ်တဆီတဆီနာ်က့န့ၣ် တမ့ၢ်သးပ့ၤနီၣ်အသး, အခီပညီန့ၣ် သးပ့ၤနီၣ်ဖးထီ, သ့ၣ်နီၣ်လီၤအသးကစီဒီ. အဃိဒီးယဆိကမိၣ်က့ၤ ကစၢ်ယွၤသိၣ်လိယၤဒ်လဲၣ်. ဒီးလံာ်ဖံလံးပံးအဆၢဒိၣ် 4 အဆၢဖိ 11, 12 ဖဲန့ၣ်, တမ့ၢ်ဘၣ်ယကတိၤတၢ်လၢတၢ်ဖှီၣ်တၢ်ယာ်အဂ့ၢ်ဘၣ်. အဂ့ၢ်ဒ်အံၤ, ဖဲဒၣ်တၢ်မၤအသးလၢယၤန့ၣ်, ဒ်သိးယကသူၣ်မံသးမံဒီး, ယမၤလိလံတၢ်လံ. ယဘၣ်တၢ်ဆီၣ်လီၤယၤယသ့ၣ်ညါ, ဒီးယဒိးတၢ်အါယသ့ၣ်ညါလီၤ. လၢတၢ်ကိးမံၤဒဲး, ဒီးလၢတၢ်ခဲလၢာ်အပူၤန့ၣ်, တၢ်သိၣ်လိယၤလၢတၢ်အီၣ်ဘျဲအီၣ်, ဒီးတၢ်အိၣ်ဝံၣ်အိၣ်စ့ၤ, လၢတၢ်လၢတၢ်ပှဲၤ, ဒီးလၢတၢ်ဖှီၣ်တၢ်ယာ်န့ၣ်လီၤ. မ့မ့ၢ် 13 တဲဒၣ်, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. ဖဲန့ၣ်ဘျီဒီး တၢ်ကီတၢ်ခဲလီၤ, နၢ်ဟူဘၣ်တၢ်ကစီၣ်ဒ်ဘျီဒီး, ဒီးယဖိဒိၣ်ခွါသရၣ်ယသးန့ၣ် အိၣ်တသ့လီၤ. လီၤဆဲးဝဲ, ဆဲးဝဲဖိလၢ ပသရၣ်ဒိၣ်, ယဟဲက့ၤဘျီ ယနုာ်လၢယသရၣ်ဒိၣ်မၤန့ၢ်ယလီၢ်ဖဲန့ၣ်အခါ ယနုာ်ယဘါထုကဖၣ်, ယဘါထုကဖၣ် ကစၢ်ဧၢ မၤစၢၤလီၤ. ကစၢ်ဧၢ မၤစၢၤလီၤ. နမ့ၢ်တမၤစၢၤဒီး မၤတဘၣ်လၢၤ. ဘါထုကဖၣ်, ဘါထုကဖၣ်ဒီးတၢ်ခဲလၢာ်န့ၣ် သရၣ်ဒိၣ်အီၤဒ်ဟ့ၣ်ဂံၢ်ဘါယၤလဲၤကိးလီၤ, ကိးနီတသီတ့ၢ်. သရၣ်ဖျိ နလဲၤမ့ၢ်တုၤတၢ်ကီတၢ်ခဲဒ်လဲၣ်ဒ်လဲၣ် ဆဲးဖိနီၤ, တဘၣ်တဲ, တဘၣ်ဘၣ်ယိၣ်တၢ်နီတမံၤ. ဒီးယသးစီၣ်လီၤ ယကၠိကၠိအဲၣ်တဖျၢၣ်လီၤ. အဝဲတဲတန့ၢ်ဘၣ်, မၤလၢသးထၢၣ်တဖျၢၣ်. အထၢၣ်တဘျီန့ၣ် နလိၣ်ဘၣ်ဒ်တၢ်မနုၤ, ဆါပၠး သွားတိုက်တာ, အတၢ်မနုၤဧါ, တၢ်မံဧါ, ဟါတဘျီန့ၣ်အစိာ်လီၤ ဖီတၢ်ဧါ, တဘျီန့ၣ် ဒၢနုာ်န့ၢ်ယၤခဲလၢာ်ခဲဆ့အစိာ်, လီၤဒီးကိးနီတသီတ့ၢ်, ကငါနၤကါ, ဒီးတၢ်ခဲလၢာ်ခဲဆ့န့ၣ် လဲၤအသးလၢအဂ့ၢ်အဂီၢ်, ဒီးဖဲန့ၣ်လီၤန့ၣ် အဝဲသ့ၣ်အီၤလဲၤန့ၣ် ယမါန့ၣ်တၢ်အိၣ်လၢ ဖးဒိၣ်ပျီဘၣ်ဒိလီၤလဲၤလံ, ယဲဖဲန့ၣ် ပဟးထီၣ်လၢဖဲအံၤလီၤ. လဲၤတဆီတဆီဘါလီၤ, ယဘါထုကဖၣ်ကစၢ်ဧၢ မၤစၢၤလီၤ. သုတကဲအီၤတၢ်ကီတၢ်ခဲဒိၣ်ဒိၣ်မုၢ်မုၢ်တဂ့ၤ. ယဘၣ်အုၣ်ထဲလၢအခိၣ်နူာ်ကဟးဂီၤလီၤဒီး ကသးပ့ၤနီၣ်အသး ကတသ့ၣ်နီၣ်ဘၣ်, ကတသ့ၣ်နီၣ်အသးလၢ ကတသ့ၣ်ညါဘၣ်ဖုယၤ ပှၤခိၣ်နူာ်ဟးဂီၤန့ၣ် ပှၤတတီၢ်လီၤအသးတဘၣ်လၢၤ. အလီၤယဘါထုကဖၣ်ရူလံာ်စီဆှံ ထါစံးထီၣ် 23, ရူဝံၤရူက့ၤရူရူမ့ၢ်အခီပှဲၤဆံလဲၣ်ဒ်တဲတဘၣ်, အခီပှဲၤကယၤလဲၣ်တဲတဘၣ်, ရူရူရူယဃ့စံးဆါတဘျီ, ရူရူ, ဒီးယဟးတမုာ်ဘၣ်, ဘၣ်မနုၤလဲၣ် ယဒီကါတမုာ်, ယမ့ၢ်ဒီကါန့ၣ် တၢ်မိၣ်စံးသးခဲအံၤခဲအံၤ, အဃိဒီး အိ ကစၢ်ယွၤသိၣ်လိယၤလၢတၢ်အါမံၤ, ဒီးယဘၣ်လဲၤခီဖျိလီၤ, ဒီးကွၢ်လၢ အိၣ်လၢကစၢ်စုပူၤလီၤ, ဘါထုကဖၣ်, လဲၤလဲၤလဲၤဘူးကတုၤကနုာ်လီၤဝ့ၢ်တကူၣ်ဖဲန့ၣ်လီၤ. ဖဲန့ၣ်တဘျီန့ၣ် ဖိဟဲ, ဖိဟဲလီၤ ယဖီၣ်ထီၣ်တဲ အတံၤဧၢ, အညါဒ်ပှၤဒိအတၢ်မၤဒ် အခိၣ်တဘၣ်နီတမံၤဘၣ်, အခိၣ်အဃံတတဲာ်ဘၣ်, တသ့ၣ်ဖးဘၣ်, ဒီးဖဲန့ၣ်န့ၣ် ဘၣ်လီၤဘၣ်စးလီၤ, တသးပ့ၤနီၣ်လီၤအသးလၢာ်, သ့ၣ်နီၣ်လီၤအသးကစီၣ်လီၤ. ဒီးအခဲအံၤပကလဲၤဆူအာရုံကြော ဖဲန့ၣ်လီၤ. လီၤဒီးအဝဲသ့ၣ်လဲၤ, ဒီးပလဲၤအသီတတီၤဒီး ဆဲးကဒီးဖိတဲဒၣ် တဘၣ်မနုၤမးဘၣ်, အာရုံကြောနၤအံၤဂ့ၤလီၤ. အတံၤနမ့ၢ်ဟဲက့ၤကဒါက့ၤန့ၣ် ဟဲက့ၤသ့လံဒံး, သးဝဲသးကဟဲက့ၤလၢကါန့ၣ်တခိၣ်လီၤ. ဃ့တၢ်တဘျီဒီး ယဖိဒိၣ်ခွါတၢ်အဲၣ်ဖိန့ၣ် မၤဝဲဒၣ်အမှတ်ပုံတင်လၢညီလ့ပယီၤတဲဒၣ်, တၢ်ဆၢကတီၢ်တအိၣ်လၢၤဘၣ်, ဒီးတဲမ့ၢ်မၤဒ်န့ၣ် ဃးတရံး, ဃးတရံးသိလ့ၣ်ဘျီ ပဟဲက့ၤ, ဟဲက့ၤတုၤယအိၣ်ခိးဃာ်လၢညီဝါ, သိလ့ၣ်တခိၣ်န့ၣ်ဟဲက့ၤ, ဟဲက့ၤတဘျီန့ၣ် ယဆိကမိၣ်မ့ၢ် မ့ၢ်မ့ၢ်ဧါ တမ့ၢ်ဧါ, မ့ၢ်ကဟဲက့ၤလၢအဆူၣ်ချီထီဧါ, ဘၣ်ဆၣ်ဟဲက့ၤလီၤဒီး အီ ကအုကစွါဒီး ယဆိကမိၣ်ယသးပုၢ်အီၤ ယပုၢ်ဒီးယခံလီၤစဲးထူ ပုၢ်အီၤတန့ၢ်, အလီၤဒီး တၢ်ခဲလၢာ်ဘၣ်စးဘၣ်စးလီၤ, စံးဘျုးဘၣ်က့ၤကစၢ်ယွၤ လၢအဲၣ်ဒံးယၤ, ဒီးသိၣ်လိယၤ လၢတၢ်အါမံၤမ့ၢ်နီၤ, ဘၣ်လဲၤခီဖျိတၢ်ကီတၢ်ခဲနၤ ကစၢ်ယွၤဒုးထံၣ်န့ၢ်ဧါ, ယ တံၤသကိး သူၣ်ဂ့ၤသးဝါလၢအဲၣ်ယၤ တိစၢၤမၤစၢၤယၤ, ဒီးပသရၣ်ဒိၣ်, ဒီးမိၢ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ် လၢတၢခံသၢအဝဲသ့ၣ်မ့ၢ် ယူာ်ဃီၤအစုတၢ်ဟ့ၣ်ဖိသ့ၣ်တဖၣ် တဂၤဘၣ်တဂၤ တဂၤဘၣ်တဂၤ, ဒီးယမါန့ၣ်အခိၣ် ဘၣ်ဒိဒီးကသံၣ်ကသီန့ၣ်တလၢာ်ကဆှီဘၣ်, ဒိဒါမၤအူတၢ်, ဒီးတမ့ၢ်လၢအလၢာ်ကဆှီဘၣ်နီၤ, တမ့ၢ်မၤထီၣ်ဘၣ်တၢ်ဆါဟံၣ်. အဃိဒီး တၢ်ခဲလၢာ်န့ၣ် ပကတဲလဲၣ် ဘၣ်လီၢ်ဘၣ်စးဂ့ၤဂ့ၤဘၣ်ဘၣ်, ဒီးပဟဲက့ၤအိၣ်ဖဲန့ၣ် ခံသီသၢသီအခိၣ်ဆါညီရၣ်န့ၣ် လီၤသံဝံၤ, ဘၣ်လီၢ်ဘၣ်စးဒီးမၤဒံးကၢၢ် ပဟဲက့ၤ လၢတီအူဖဲဟဲက့ၤတုၤဂ့ၤဂ့ၤဘၣ်ဘၣ်. အဃိဒီးစံးဘျုးဘၣ်က့ၤ ကစၢ်ယွၤလၢမၤယၤတၢ်ဂ့ၤ, စံးဘျုးဘၣ်က့ၤ ဆီၣ်တံၢ်သီမိၢ်တၢ်အိၣ်ဖှိၣ် ဖိလံၤပျဲၢ်ဘီၣ်ခဲလၢာ် လၢသုမၤဘၣ်ယၤလၢတၢ်ဂ့ၤအဃိန့ၣ်လီၤ. အဃိဒီးစီၤပီလူးအဝဲကွဲးဟ့ၣ်ဂံၢ်ဘါဝဲဒၣ်ပှၤဖံလံးပံးဖိသ့ၣ်တဖၣ်, ယဘၣ်တၢ်နးတၢ်ဖှီၣ် ဖဲဒၣ်တၢ်မၤအသးလၢယၤန့ၣ် ဒ်သိးယကသူၣ်မံသးမံဒီးယမၤလိလံတၢ်လံ. အဃိဒီးယဲန့ၣ် တုၤလၢယဘၣ်နၢ်ဟူတၢ်ကစီၣ် ယဘၣ်လဲၤခီဖျိတၢ်န့ၣ် ယဘံၣ်လီၤယမဲာ် ယဆိကမိၣ်တၢ်ကယီကယီ, ယမၤလိတၢ်လီၤ, ယမၤလိတၢ်. ဒီးစီၤပီလူးအဝဲတဲဒၣ် လၢတၢ်ကိးမံၤဒဲး, ဒီးလၢတၢ်ခဲလၢာ်အပူၤန့ၣ် တၢ်သိၣ်လိယၤလၢတၢ်အီၣ်ဘျဲအီၣ် ဒီးတၢ်အိၣ်ဝံၣ်အိၣ်စ့ၤ လၢတၢ်လၢတၢ်ပှဲၤ ဒီးလၢတၢ်ဖှီၣ်တၢ်ယာ်န့ၣ်လီၤ. ကစၢ်ယွၤသိၣ်လိစီၤပီလူးနာ်က့ ဖးပျ့ၤ, ကစၢ်ယွၤသိၣ်လိအီၤလၢဂုၢ်သ့ၣ်အ့ၣ်အီၤ, ပှၤဆိကမိၣ်လၢကသံလီၤ, ဘၣ်ဆၣ်အဝဲတသံ. ကစၢ်ယွၤသိၣ်လိအီၤလၢပီၣ်လဲၣ်ပူၤ ကဘီဟးဂီၤ, ကဘီအခံဟးဂီၤဒီတကူၣ်ညါ, ဆိကမိၣ်လၢကလီၤဘျၢကသံလီၤ, ဘၣ်ဆၣ်န့ၣ် တဘၣ်နီတမံၤဘၣ်. ကစၢ်ယွၤသိၣ်လိအီၤကလုာ်ကလုာ် အိၣ်လၢပီၣ်လဲၣ်ပူၤ, ဘၣ်တၢ်ဒိအီၤတီၢ်အီၤ အိၣ်လၢဃိာ်ပူၤ, ဘၣ်တၢ်မၤအီၤအကလုာ်ကလုာ်, ဒီးဘၣ်ဖှီၣ်ဘၣ်ယာ် ဘၣ်ဆးဒဲတခီခီ, ဘၣ်မၤတၢ်သးခုကစီၣ်တခီခီ, ဒ်လဲၣ်ဒ်လဲၣ်န့ၣ် စီၤပီလူးတတ့ၢ်စၢ်လီၤအဂံၢ်ဘါဘၣ်. စီၤပီလူးကျဲးစၢးဝဲအဂ့ၤကတၢၢ်. အဃိဒီး မုၢ်မဆါတနံၤစ့ၢ်ကီး ကစၢ်ယွၤစ့ၢ်ကီးသိၣ်လိပဝဲသ့ၣ်တဖၣ်လီၤ. ပဘၣ်လဲၤခီဖျိတၢ် ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်. အဃိဒီးထါသးဝံၣ် 396 2 ဆၢ 1 ဆၢဖဲန့ၣ်တဲဒၣ်, ကျဲမ့ၢ်ကီဘၣ်ဆၣ် ဒုၣ်ဒါဘူးဒီးအါ, မ်ပသးအသုတဟးဂီၤ, မ်တၢ်စူၢ်တၢ်နာ်ကဆူၣ်ထီၣ်, မ့ၢ်လၢကျဲဒ်အံၤ ပတုာ်စၢ်ဂီၤထံ. အဃိဒီး မ့ၢ်လၢကျဲဒ်အံၤအဃိန့ၣ် ပတုာ်စၢ်ဂီၤထံလီၤ. ပတၢ်အိၣ်မူန့ၣ် ပဘၣ်လဲၤခီဖျိတၢ်, ပမ့ၢ်ဘၣ်မုာ်မုာ်ခုၣ်ခုၣ်ထီဘိတဘိအံၤဃီန့ၣ် စံးဆး, ဒိကနၣ်စၢ်ဧၢလၢဟံၣ်ဖိဃီဖိန့ၣ်ဘှ့ၣ်လံ. တုၤလၢတၢ်ကီတၢ်ခဲဟဲတဘီန့ၣ် နကနၣ်, ဟံၣ်ဖိဃီဖိသ့ၣ်တဖၣ် ဒိကနၣ်စၢ်ဧၢန့ၣ် တဖျၢၣ်ဝံၤတဖျၢၣ် တဖျၢၣ်တဖျၢၣ် ဟါခီတၢ်ဘါန့ၣ် ဟံၣ်တၢ်ဘါသ့ၣ်တဖၣ်အိၣ်ထီၣ်ဝဲ လၢညါပျီကၠါအစိၤ, ပှၤကိးနီၢ်ဂၤဒဲးဘၣ်ပျံၤတၢ်, ပှၤကိးနီၢ်ဂၤဒဲးဟံၣ်ဖိဃီဖိန့ၣ် အါတက့ၢ် ဘါယွၤလၢမုၢ်နၤ, တုၤလၢတၢ်ဟဲမုာ်လီၤတစဲးစဲး တၢ်ပာ်ပတုာ်တၢ်ဒုးလံ, တၢ်ဒုးတၢ်ယၤတအိၣ်လၢၤဘၣ်, နဟးထီၣ်အါလီၤ ထီခါစၢ်တလိၤလၢၤဘၣ်, ဒိကနၣ်စၢ်ဧၢလၢဘှ့ၣ်လီၤတဖျၢၣ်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 , တသီၣ်လၢၤဘၣ်. အဃိဒီးမုၢ်မဆါတနံၤအံၤ မ့ၢ်လၢကျဲဒ်အံၤ ပတုာ်စၢ်ဂီၤထံ, လံာ်သးဝံၣ်အီၤတဲဝဲဒၣ်. အဃိဒီးလၢတၢ်နးတၢ်ဖှီၣ်ဒ်အံၤအဃိန့ၣ် ပဝဲပတုာ်လၢကစၢ်ယွၤအဂီၤထံလီၤ. ယသ့ၣ်နီၣ် ယဖးတၢ်တဲဖိတခါ တဲဒၣ်န့ၣ် တဘျီန့ၣ် ပှၤတဂၤန့ၣ် သံတမှံ, သံတမှံလီၤ က့ၤတုၤလၢမူခိၣ်, က့ၤတုၤလၢမူခိၣ်ဘီမုၢ်လီၤန့ၣ် တဲဒၣ် ဃ့ ဟံၣ်ကါပြဲၣ်ဖျၢၣ်မတၤဟံၣ်လဲၣ်. အိ အဝဲအံၤ တၢ်အိၣ်ဖှိၣ်သရၣ်မး, တၢ်အိၣ်ဖှိၣ်သရၣ်, သရၣ်ဒိၣ်ဝဲန့ၣ်မးန့ၣ်, ဃ့ ဒီးယသရၣ်ဒိၣ်ဝဲဒၣ်ဟံၣ်ဖးဒိၣ်ဒီး ဟံၣ်တၢ်ဒၣ်ဖးဒိၣ်အံၤဒီး, ဒီးလၢမူခိၣ်ဘီမုၢ်အဟံၣ်ကါပြဲၣ်ဒ်လဲၣ်ဃီလဲၣ်. ဒီးဟံၣ်အန့ၣ်တဖျၢၣ်, ဟံၣ်အန့ၣ်တဖျၢၣ်န့ၣ် အီကပီၤကျံၤကျံၤလီၤ, ထီလၢမှၣ်အိၣ်တၢ်, အန့ၣ်တဖျၢၣ်မတၤလဲၣ်. အိ ပှၤနီၣ်သိလ့ၣ်ကါသမါတဂၤတၢ်, ဝဲကါသမါတဂၤဟံၣ်ကါပြဲၣ်လီၤဒီး အီၣ်တအိၣ်အီတအိၣ်အဟံၣ်ကါပြဲၣ်ဒီးလၢဟီၣ်ခိၣ်, မ့ၢ်မးဧၢ ဒ်လၢနတၢ်အိၣ်ဖှိၣ်သရၣ်န့ၣ် မ့ၢ်ဟီတရၣ်န့ၣ် ပှၤမံထီဘိလီၤ. မ့ၢ်ဟီတရၣ်တအိၣ်ကတဲာ်ကတီၤအသး, ဟီတရၣ်ကညးကညးဒီးပှၤမံ, ပှၤတန့ၢ်ဘၣ်တၢ်ဂံၢ်တၢ်ဘါ, န့ၢ်ဘၣ်ထဲနီၢ်ခိအဂံၢ်ဘါ. မ့မ့ၢ်ကါသမါတဂၤအံၤန့ၣ် စးထီၣ်လၢပှၤဒီဒီးအကါန့ၣ် အဝဲအမဲာ်ဟံးတစဲးစဲးန့ၣ်, တ တဘျီနီၢ်ကါန့ၣ်ထဲအကၢဘျီန့ၣ် ပှၤကိးထီၣ်ယၤထီဘိကျဲတဘိတယုၢ်ဃီ, ကစၢ်ဧၢ မၤစၢၤ, ကစၢ်ဧၢ မၤစၢၤ, ပှၤအထးခိၣ်တလီၤပံာ်, အဃိပှၤဝဲန့ၣ် ဆှၢပှၤဂီၢ်မုၢ်သ့ၣ်တဖၣ်လၢယအိၣ်, အဃိန့ၣ်အဟံၣ်ဂ့ၤတဲဒၣ်, အဃိဒီးတဘျီဘျီန့ၣ် တၢ်ဒိဝဲန့ၣ် ပာ်ဖျါထီၣ်ဝဲဒၣ်လၢ အခီပညီန့ၣ် ကစၢ်ယွၤန့ၣ် ပဘၣ်အိၣ်စဲဘူးဒီးထီဘိလီၤ. လံာ်ထါစံးထီၣ်ပတြၢၤ 91 ဖဲန့ၣ် 14 န့ၣ်, မ့ၢ်အသးစဲဘူးဒီးယၤဒီးယကမၤပူၤဖျဲးအီၤ, ယကပာ်ထီၣ်ထီလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ မၤပူၤမၤဖျဲးအီၤဒီးမၤလၤကပီၤအီၤလီၤ. ဒီးယကဒုးမံသူၣ်မံသးအီၤလၢတၢ်အုၣ်ကၢအခိ ဒီးယကဒုးထံၣ်န့ၢ်အီၤလၢယတၢ်အုၣ်က့ၤခီၣ်က့ၤလီၤ. အဃိဒီးကစၢ်ယွၤအဲၣ်ဒိးလၢပဘၣ်အိၣ်စဲဘူးဒီးထီဘိတဘိယူၢ်ဃီ, ပဝဲသ့ၣ်တဖၣ်တုၤမ့ၢ်တၢ်ကီတၢ်ခဲဘၣ်ပှၤမး ကစၢ်ဧၢ ကစၢ်, တုၤလၢတၢ်မုာ်တၢ်ခုၣ်လီၤန့ၣ် ပသးပ့ၤနီၣ်, ယအိၣ်လၢလ့ၣ်လၤကိ ပဖိသၣ်ခါဖၠးလ့ဖၠးအဆၢကတီၢ် ပဘၣ်လဲၤခီထံကျိန့ၣ်, ဖဲန့ၣ်ပဒီချံ ချံတဘ့ၣ်အီၤ လံာ်လၢ လံာ်လူတစဲး, အဖဲန့ၣ်ဝဲပယီၤမုၢ်ခံဂၤန့ၣ်, အမ့ၢ်လံဖယၤ, ဖယၤ, အမ့ၢ်လံဖယၤ ဖယၤ, ဖယၤ ဖယၤ, ဖယၤ ဖယၤ, ချံတဘ့ၣ်အီၤန့ၣ် ဟူဒ်န့ၣ် ဟူဒ်န့ၣ်, ပဒီပှၤနွံဂၤ, လဲၤတုၤလၢထံကျိဘၣ်ခီတဘျီန့ၣ် ပယီၤမုၢ်ခံဂၤစံးလီၤ အမ့ၢ်လံကၣ်ကီလိၤ, လီၤဒီး ပှၤသးပှၢ်တဂၤန့ၣ် တၢ်အိၣ်ဖှိၣ်သးပှၢ်လီၤ အဝဲတဲဒၣ် ဟ့ၣ် ကောင်မလေး, ခုနနင်ယံာ်လည်ကောင်မ ဖယၤ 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 ဖယၤ, နင်ထံၣ်ဖဲကၣ်ယောမ ကၣ်ကီလိၤဆိုတော့ နင်ဖယၤဆီန့ၣ်မျောပြီပေါ့. တဘျီဘျီန့ၣ် ပမၤပသးဒ်န့ၣ်လီၤ. ဒီးတုၤလၢပကိးထီၣ်ကစၢ်ဧၢ ကစၢ်ဧၢ ကစၢ်မၤစၢၤပှၤလီၤ. ပစံးတုၤလၢတၢ်ကီတၢ်ခဲအလီၢ်ပူၤလီၤ ပတဲလၢ ပဘူၣ်ပတီၢ်ဂ့ၤ, တဘျီတၢ်မၤအသးဒ်အဃိဒီး ပဘၣ်ပာ်သူၣ်ပာ်သးထီဘိတဘိယူၢ်ဃီလၢပတၢ်အိၣ်မူပူၤန့ၣ်လီၤ. လံာ်ယၤကိာ်အဆၢဒိၣ် 1 အဆၢဖိ 12 န့ၣ်, ပှၤလၢအဒိးဘၣ်တၢ်လ့တၢ်ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုး လၢကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. ပှၤလၢအဒိးဘၣ်တၢ်လ့တၢ်ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဃိဒီး ပှၤကညီန့ၣ် တဂၤဘၣ်တဂၤဒိးဘၣ်တၢ်လ့တၢ်ပစီ, ပသရၣ်ဒိၣ်အဲၣ်လီၤလၢအဝဲဒိးဘၣ်တၢ်လ့ပစီလီၤ. ဖျီအသးဝံၤနၢ်ဟူ, ပှၤဟဲဃုာ်အစ့ အကလီၤပှဲၤဆံပှဲၤဆံ, ဃ့ မ့မ့ၢ်ဘၣ်ဖုယၤယထီၣ်လံ, ယထီၣ်မ့ၢ်ခဲအံၤ ယသံယဃံကျါယၤ, ဃ့တၢ်စ့အကလီၤလၢအဆံအဆံဒ်န့ၣ်, ဘၣ်ပတဖီၣ်ပူၤန့ၣ် နတဟါမၢ်ဧိၤဆိၣ် နသးမၤလီၤ, တမ့ၢ်တဘျီဘၣ်, ခံဘျီ, အဃိဒီး ပဘၣ်တၢ်မၤကွၢ် တၢ်ပှံၤကွၢ်ပှၤ, တၢ်မၤကွၢ်ပဘၣ်တၢ်လ့တၢ်ပစီနီၤ. အဃိဒီးလံာ်ယၤကိာ်အဆၢဒိၣ် 1 12, ပှၤလၢအဒိးဘၣ်တၢ်လ့တၢ်ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုး လၢကစၢ်စံးပာ် လၢပှၤလၢအအဲၣ်အီၤတဖၣ်အဂီၢ်လီၤ. အဝဲဒိးဘၣ်တၢ်လ့တၢ်ပစီဝံၤမး ကန့ၢ်ဘၣ်တၢ်မူအခိၣ်သလုး ယအဲၣ်ဒိးအုၣ်သးဒ်တစဲး, ဖဲလၢယဖျိထီၣ်လံာ်စီဆှံကၠိဝံၤ, ယက့ၤဘီန့ၣ် သရၣ်အူမဲာ်လးဟဲလၢယအိၣ်တဲ ဖိဒိၣ်ခွါ, နအၢၣ်လီၤလၢနကမၤတၢ်သးခုကစီၣ်ဖဲလဲၣ်. ဟံၣ်တဲတအၢၣ်လီၤမတၤမး, နအဲၣ်ဒိးမၤတၢ်မနုၤလဲၣ်. ယတဲစခါထၢၣ်ဒ်ထၢၣ်တမုာ်ဧါ, တၢ်မိၣ်လှုပ်ရှားသး, မ့မ့ၢ်အဘၣ်လီၤ. ခးတၢ်ဟးဝ့ၤဝီၤတအိၣ်အဃိဒီး ယဃုထၢထီၣ်နၤလၢကီၢ်စီတ့ၣ် ကီၢ်ခးတၢ်ဟးဝ့ၤဝီၤ, လီၤဒီးအဝဲက့ၤ, လီၤဒီး တြီနုာ်ယမံၤ တီၣ်ထီၣ်ဝဲဒီး ပှၤအိၣ်ဖှိၣ်ပၢဆှၢကမံးတံာ်ဒီး ကိးဂုၤယၤဒီး ဆိၣ်သွ့ဝဲ, ဒီးဘၣ်ဟးဝ့ၤဝီၤလီၤ. ဟးဝ့ၤဝီၤဖဲန့ၣ်အဆၢကတီၢ်န့ၣ် ယဘၣ်ကွၢ်တၢ်တခီခီ, ယကွၢ်အီၣ်တၢ်တခီခီ ယဘၣ်ဟးတခီခီ, ဒီးတၢ်စူၢ်ခါစ့ၢ်ဒီးယကွၢ်လီၤ, ယဃ့ကညးအဝဲသ့ၣ် လီၤဖဲန့ၣ်န့ၣ် ပဟးလၢစဲးဘီးလီၤန့ၣ်, ယကွၢ်ဒၣ်မုၢ်ခံနံၤ မုၢ်သၢနံၤ မုၢ်လွံၢ်နံၤ မုၢ်ယဲၢ်နံၤ, ယကွၢ်ဒၣ်လွံၢ်သီလီၤ. ဒီးအန့ၣ် မုၢ်ဃုနံၤန့ၣ် ယဒိးဒီးစဲးဘီးယလဲၤ, ယလဲၤလဲၤ ယဘါယွၤ ယတဲခါတၢ်အဂ့ၤ အိၣ်ဘှံးပူၤတသီယဲၢ်က့ၤ, ယကွၢ်ဒၣ်မုၢ်လွံၢ်နံၤ, မုၢ်ခံနံၤ မုၢ်သၢနံၤ မုၢ်လွံၢ်နံၤ မုၢ်ယဲၢ်နံၤ, ယကွၢ်ဒၣ်လွံၢ်သီလွံၢ်သီ, ဘၣ်ဆၣ်သနာ်က့ ကစၢ်ယွၤဆိၣ်ဂ့ၤယၤ, ပယီၤလၢအကွၢ်ဒၣ်ကစ့တ့ၢ်လီၤ, ပှၤတဂၤန့ၣ် ကွၢ်ဒၣ်ကိးနံၤဒဲး, အဝၤစိၤလါပျ့တအိၣ်ဘှံးဘှံး လါပျ့လါကွဲတအိၣ်ဘှံး, ဘၣ်ဆၣ်သနာ်က့န့ၣ် ယကွၢ်ဒၣ်ဝံၤလံ, ယထိၣ်ဒီးပံးလံ အဝဲတၢ်တပံးဒံး, ကစၢ်ယွၤသုးကျဲၤတၢ်, ဒီးတုၤလၢအကူးဘုအဆၢကတီၢ်န့ၣ်, အဝဲအတၢ်ဘုန့ၣ်န့ၢ်ဝဲဒၣ် တအ့ကါန့ၣ် 45 အတီၢ်နၢ, ယဲယဘုန့ၢ်ဝဲဒၣ် တအ့ကါန့ၣ်အတီၢ် 70, ဃ့တၢ်ဂၤကမၢကမၣ် လီၤကမၢကမၣ်အါကံလီၤ. အဃိဒီး တၢ်တခါအံၤ ကစၢ်ယွၤအဘျုးလဲၣ်လဲၣ်လီၤ. ယတတဲဝဲသ့ၣ်လၢခရံာ်အဂ့ၢ်, ဘၣ်ဆၣ်နာ်က့ပယီၤတဂၤတဲဒၣ်, ပဘၣ်ကွၢ်လိပှၤကညီ, ပှၤကညီန့ၣ် အိၣ်ဘှံးနံၤကိးနွံဒဲးန့ၣ် တမၤတၢ်နီတဂၤဘၣ်. အိၣ်ဘှံး ဘၣ်ဆၣ်နာ်က့န့ၣ် အတၢ်မၤန့ၣ်ဝံၤလၢပမဲာ်ညါ, ဒီးအီၣ်တၢ်နာ်က့န့ၣ် တဘၣ်ကီဘၣ်ခဲထဲသိးပှၤဘၣ်. ပဝဲသ့ၣ်တဖၣ်ပမၤနာ်က့ကိးနံၤဒဲး ပအီၣ်ဘၣ်နးနးဖှီၣ်ဖှီၣ်လီၤ. ယဟးဝ့ၤဝီၤဒ်န့ၣ်, ဒီးမုၢ်ဃုနံၤယလဲၤ, အန့ၣ်တနံၤန့ၣ် ယတဲယမါလီၤဒီး ယတဲယကလဲၤဆူကိးနံၤ, လီၤဒီး ယအီၣ်မ့ၤ, ယမါမၤန့ၢ်အမ့ၤအိၣ်တၢ်ဝံၤ အီၣ်မ့ၤဂီၤခီ 6 နၣ်ရံၣ်န့ၣ် ယအီၣ်မ့ၤ, ယအီၣ်မ့ၤဝံၤဘျီဒီး ယစဲးဘ့စခိၣ် ယသးဟးဘျီဒီး တၢ်ဆိၣ်ယဲဘျီဒီး ယဘှီဘၣ်, ဘှီဘၣ်ဘှီဝဲ 9 နၣ်ရံၣ်မး ယဟးထီၣ်ဘၣ်လၢဟံၣ်, ယယီၤစဲးဘ့ ယီၤ, မ့ၢ်တုၤလၢမိၢ်ဒီး ယဘၣ်ပှ့ၤအီၣ်မိၢ်ယဂၤလီၤ. တုၤမိၢ်ဒၣ်မုၢ်ထူၣ်လံန့ၣ်, မုၢ်ထူၣ်လီၤ. တဘျီယကွၢ်ဆဲးပ့ခဲလၢာ် မိၢ်ယဂၤဆဲးတိၣ်လၢ ဖဲန့ၣ်အဆၢကတီၢ် ပှၤတဆါတၢ်ကဲၤဆီဘၣ်. အလီၤဒီး အိၣ် မိၢ်ယဂၤအီၤတအိၣ်ထံချီတအိၣ် တၢ်မနုၤမးတအိၣ်လၢၤဘၣ်. လီၤ ယကလဲၤအီၣ်မ့ၤလၢသရၣ်တ့ၢ်လါအဟံၣ်, ယလဲၤ, ယယီၤစဲးဘ့တုၤလၢတိဒီသရၣ်တ့ၢ်လါအဟံၣ် ယနုာ်လီၤဖဲန့ၣ် သရၣ်တ့ၢ်လါဟဲက့ၤတီဝဲဒၣ်နီၣ်ဖးဒိၣ်အံၤတဒိၣ်, ဟဲက့ၤတ့ၢ်အါ, ဒ့ခွါသရၣ်, နတၢ်လဲၤဖဲလဲၣ်, ယတၢ်လဲၤဘါယွၤလၢကိးနံၤ. အဝဲက့ၤတုၤဘျီတဲဒၣ်, ဟါ, သရၣ်ဧၢ, နတခွါမုၣ်တအိၣ်လၢဟံၣ်ဘျီဒီး နဟဲတဘါအံၤဒုး တဖီဒုးအီၣ်ဘၣ်နၤမ့ၢ်ဧါ, မ့ၢ်ဒီး ပလဲၤစိာ်လၢဒဲ ပလဲၤဘိၣ်လၢ, အီ ယတဲတလိၣ်ဘၣ်, အနီၢ်ဟဲပၢသးဝံၤလံ, ဒီးယတဲတလိၣ်ဘၣ်, ထွဲတအိၣ်ဘၣ်, အိၣ်လီၤ ယဟဲသကိးနၤလီၤ, ပှၤညါကုကွၢ် ယတဲအီၤဒ်ဝံၤလီၤဒီး ယယီၤစဲးဘ့လဲၣ်, လဲၤတုၤလၢတခီပၤခိၣ်ထီၣ် ဘၣ်လဲၤဃ့အီၤကရူၢ်လ့ပၤအမ့ၤလီၤ. ယနုာ်လီၤ ယတဲ ကရူၢ်လ့ပၤအိၣ်ဧါ, အဖိမုၣ်ဖိခွါဆံးဆံးဖိ, တဲဒၣ် အပၢ်လဲၤလၢခုဒီးတဲဒၣ် အမိၢ်အပၢ်လဲၤလၢခု, အမိၢ်အပၢ်တအိၣ်ဘၣ်. ဃ့, မ့ၢ်ဘျီယဃးထီၣ်စဲးဘ့ယဲက့ၤ, ယယီၤ ယယီၤတုၤလၢဖီနၢပၤဒၢး, ဖီနၢပၤဒၢးဖဲန့ၣ်လီၤ ယနုာ်လီၤဘျီ, အူကလံၤ, အူကလံၤအီၤတဲဒၣ် အါသရၣ် မုၢ်ထူၣ်မုၢ်ဃ့လံဒီး, ဒီးသးဒုးအီၣ်နၤမ့ၢ်မ့ၢ်မးတအိၣ်, အိၣ်လီၤပံတနဲၣ်ဖိတလိၣ်သရၣ်ဧၢ, အီလီၤထံချီလီၤ. အအံၤတဲတလိၣ်ဘၣ်, တွၢ်တအိၣ်ဘၣ်. အလီၤဒီးယအီထံချီအံၤဘျီ ယယီၤစဲးဘ့ ယလဲၤတုၤလၢသရၣ်သးကျၢၤ, အၢ သရၣ်ဧၢ, အိၣ်ဆူၣ်အိၣ်ချ့ဧါ, ယဆိယသးလဲၤဃ့အီၣ်မ့ၤ, အလဲၤလီၤ, တၢ်တိာ်ထူ တၢ်န့ၢ်သါ တၢ်ဘျုးတၢ်ဖှိၣ်ဒ်န့ၣ်, တဲ အမိၢ်အပၢ်လဲၤဘါယွၤလၢကၠီၣ်ပၠး, တဲ, ဟိ လဲၤဘါယွၤကၠီၣ်ပၠးစ့ၢ်လီၤဝံၤလံန့ၣ်, ယဃးတရံးစဲးဘ့ယီၤ, ယယီၤလဲၤတုၤလၢကိးနံၤကွဲးသ့ၣ်ဖဲန့ၣ်လီၤ 2 နၣ်ရံၣ်ဒိၣ် 2 နၣ်ရံၣ်ဒိၣ် ယနုာ်လီၤဖဲန့ၣ်ဘျီဒီး, ယကွၢ်သရၣ်မုၣ်တီၣ်ထူဒုးလုၢ်အဖိအထံ, ဒုးလုၢ်အဖိအထံတဘျီ, တဲသရၣ်အီၤ, နဟဲခဲအံၤန့ၣ် အိၣ်ခိးဒံးယၤနီၤ ယဒုးလုၢ်ယဖိအထံ, ယတဲန့ၣ်, အူကလံၤဖဲန့ၣ်ဘျီ 3 နၣ်ရံၣ်ဒိၣ်လံ, အဝဲဒုးလုၢ်အဖိအထံမၤမၤမၤ တဲဒၣ်နဘၣ်လဲၤအိၣ်လၢနဲၣ်ရွဲၣ်အဟံၣ် တဲဒၣ် အဖဲန့ၣ်ဘျီဒီး တဲတဲဒၣ်ဝံၤဘျီဒီး 4 နၣ်ရံၣ် 4 နၣ်ရံၣ်တခီမး အဝဲလဲၤဆှၢအစုနဲၣ်ရွဲၣ်အဟံၣ်, အလဲၤတုၤဘျီဒီး နဲၣ်ရွဲၣ်န့ၣ်ထံၣ်အဘျီအူကလံၤလီၤ, တဲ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 ဒၣ်, 4 နၣ်ရံၣ်ဝံၤဘျီဒီး 5 နၣ်ရံၣ်ဒိၣ်, 5 နၣ်ရံၣ်ဒိၣ်တဲသရၣ် အ့စ့လီၤနီၤ ယဖိခွါလဲၤစဲၤတခွဲလၢသဝီလီၢ်လံၤ, မ့ၢ်ဟဲက့ၤ 6 နၣ်ရံၣ်ဟဲက့ၤတုၤလီၤ, 6 နၣ်ရံၣ်စ့ၢ်ဒီး နအီၣ်မ့ၤလၢဂီၤခီ 6 နၣ်ရံၣ်, မိၢ်ပၢ်ဧၢ, ဟၢဖၢဖျၢၣ်နာ်က့, မ့ၢ်သီၣ်ကယီကယီကိးညါ သီၣ်ကြံ ကြံခါန့ၣ်, တၢ်အံၤတၢ်ကီဘၣ်ယသးလီၤ, ယမၤတဘၣ်, ကီၢ်ကီၢ်ကီၢ်တုၤလၢ 6 နၣ်ရံၣ်အဖိခွါဟဲက့ၤတုၤ, ဖီဖီဒၣ်အီၣ်ဘၣ်မ့ၤလၢ 7 နၣ်ရံၣ်, တဘျီဘျီတၢ်မၤအသးခါ, ယစဉ်းစားတဘၣ်, ဒီးတၢ်လွဲ, မ့ၢ်လွဲအီၤတခါခံခါန့ၣ် ယတတဲ, လွဲကိးဘီဒဲးခါ ယစဉ်းစားယတဘၣ်, အဃိဒီးယပာ်လၢတၢ်မၤလိလၢယဂီၢ်, အိ ကစၢ်ယွၤ, စီၤပီလူးနာ်က့န့ၣ် တၢ်အိၣ်ဒီးတၢ်သးဝံၤလီၤဒိတဘျီဘျီ, တၢ်အီၣ်ကုၢ်အီပှဲၤတဘျီဘျီ, ဒ်အံၤလီၤအသး တဖျိမုၢ်နာ်က့လဲၤခီဖျိဒ်န့ၣ်, အိၣ်လၢအန့ၣ်တနံၣ်, ဟဲက့ၤတုၤလၢလါမ့ၤဆၢကတီၢ်, လါမ့ၤဘျီဒီး ယဟဲက့ၤနုာ်လၢသရၣ်ဒိၣ်သီၣ်ဂီၤမုၢ်အဟံၣ်, သရၣ်ဒိၣ်သီၣ်ဂီၤမုၢ်အဟံၣ်ဘျီတဲဒၣ် အါသရၣ်, ဘၣ်လီၤ, က့ၤလၢခဲမုၢ်ဆ့ၣ်, တ တနံၤညါအံၤ ပှၤဘါယွၤအိၣ်ဝဲ, ပှၤဘါယွၤ ပကလဲၤဘါယွၤ, အလီၤဒီး အဝဲန့ၣ် လါမ့ၤန့ၣ် ဘျၣ်လီၤဝဲ အအီကံဒီးအထၢၣ်န့ၣ် လၢဟံၣ်ထူၣ်ကပၤလီၤ, အဆံးသ့လီၤ တက့ၤထီၣ်လၢဟံၣ်ဖီခိၣ် တခီပှၤဖဲန့ၣ်န့ၣ် အဝဲ ပှၤတတဲဆိတၢ်, အိၣ်ဟဲမး ပၢ်ကံၣ် အမိၢ်တဲလဲၤဘါယွၤ, သရၣ်ဖျိပလဲၤ, လဲၤ, ဝံၤဒီးထၢၣ်လဲၤဘျီဒီး, ကဲ, မ့ၢ်ဘၣ်ဟီတြါ, ဟီတြါအါယၤပၢ်ယၤဝံၤဘျီဒီး အီၣ်မ့ၤထီညၣ်နၤဧၢ, ထီသိ, အီၣ်ပသ့မ့ၤအါယၤပၢ်ယၤ, အီၣ်ဝံၤဘျီတဲဒၣ်, ကဲပလဲၤအသီတဒၢး, အလီၤဒီးပလဲၤ, လဲၤဘျီဒီးဘါကဒီးလီၤ, ဘၣ်ဒီးယဟီတြါ, ဟီအါယၤပၢ်ယၤလီၤ ဘၣ်ဆၣ်ဟဲစးလီၤတစဲးဖိ, ယတၢ်ဟီတြါစးလီၤတစဲးဖိ ဟဲဖဲပှဲၤဒိၣ်, ဘါယွၤဝံၤတဘျီဒီး ဘုလီၤမ့ၤအီၣ်မ့ၤလီၤ, ဟီထီညၣ်အီၤလီၤကွၢ် အီၣ်မ့ၤ, အီၣ်ပသ့မ့ၤအသီတပျၢ်လီၤဒီး, တဲဒၣ်နတအီၣ်မးတတဲာ် တဲသရၣ်အီၣ်အီၣ်တဘီခံမီၤ, အီၣ်ဝံၤတဘျီဒီး ကဲမၤသီတဟံၣ် လဲၤသီတဟံၣ် လဲၤ, လဲၤဘျီမၢဟီတြါလီၤ, ဟီဘျီ, တဖျိမူအကလံၤတထီၣ်ကစၢ်လၢၤဘၣ်, အဟီဝံၤဒီးအီၣ်မ့ၤကဒီး, ဃ့အီၣ်မ့ၤပှဲၤသၢဟံၣ်ဘျီဒီး, လဲၤတုၤတဘျီ ဟံၣ်အသီတဖျၢၣ်ဘျီ မံလီၤဒ်သိးကလီၢ်, ဖဲဖဲလၢပအိၣ်တလၢ အိၣ်ဃိ, တတဲတၢ်နီတမံၤလၢၤ, တဲမးတၢ်တကဲလၢၤန့ၣ် ဖဲဖဲလၢ, ပှဲၤပသ့မါထီ, အသီတဟံၣ်လၢဟီတြါဒီးတကဲလၢၤ ဝ့ကစၢ်ဧၢ, နမ့ၢ်ဆိၣ်ဂ့ၤအီၤတၢ်, ဒီးမ့ၢ်တပျၢ်ဘျီဒီးတပျၢ်လိၤလိၤ, မ့ၢ်ဆဲးတဲဘျီဒီးဆဲးတဲဒီးတတြီၤလၢဒီးဆဲးတဲလီၤ. ကစၢ်ယွၤန့ၣ်သိၣ်လိပှၤလၢတၢ်အကလုာ်ကလုာ်အဃိဒီးပမၤတၢ်တဘၣ်, ပမၤတဘၣ်. အဃိဒီး အဝဲစီၤပီလူးတဲဒၣ် တၢ်သိၣ်လိယၤလၢတၢ်အီၣ်ဘျဲအီၣ်, ဒီးတၢ်အိၣ်ဝံၣ်အိၣ်စ့ၤ လၢတၢ်လၢတၢ်ပှဲၤ, ဒီးလၢတၢ်ဖှီၣ်တၢ်ယာ်န့ၣ်လီၤ. အဃိဒီးကစၢ်ယွၤန့ၣ်သိၣ်လိစီၤပီလူးတကးဘၣ်, သိၣ်လိစ့ၢ်ကီးပဝဲသ့ၣ်တဖၣ်, ဒီးယနၢ်ဟူစ့ၢ်ကီး လၢပှၤဘါယွၤလၢလၢဖီခိၣ်, ပဒီပုၢ်ဝဲၢ်မုၣ် လၢအဆှၢလီၤန့ၢ်အတၢ်မၤဘူၣ်တဂၤန့ၣ် ဟဲအိၣ်လၢအမဲရကၤ အဝဲအခိၣ်န့ၣ်တဲဘၣ် cancer ဘၣ်ဆၣ်သနာ်က့န့ၣ် နဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒီး နသးအိၣ်ဟ့ဆှၢလီၤန့ၢ်အမၤဃၢၤတၢ်မၤဘူၣ်. အဃိဒီး ယစံးဘျုးက့ၤအီၤ ဒီးအခဲအံၤပနၢ်ဟူဘၣ်လၢအဘၣ်ကွၢ်ဆၢၣ်မဲာ် ခီဖျိလၢ အဟံၣ်ခိၣ် ဟံၣ်ခိၣ်စံၣ်လီၤ. အဃိဒီးဒ်လဲၣ်ဒ်လဲၣ်န့ၣ် အဲၣ်ဒိးဟ့ၣ်ဂံၢ်ဘါ ပှၤကိးဒံကိးနီၢ်ဒဲးလီၤ. သးဆံးအလီၢ်တအိၣ်ဘၣ်. တၢ်လၢပတၢ်အိၣ်မူပဘၣ်လဲၤခီဖျိတၢ် ခးတဘျီဘျီ ဆၢတဘျီဘျီ မုာ်တဘျီဘျီ ဖှီၣ်တဘျီဘျီလီၤ. အဃိဒီးဒ်လဲၣ်ဂ့ၤဒ်လဲၣ်န့ၣ် ထါသးဝံၣ်အသီ 359 ထါသးဝံၣ်တယုၢ်န့ၣ် 3 ဆၢ 1 ဆၢတဲဒၣ်, တၢ်နးတၢ်ဖှီၣ်ဘၣ်ဆၣ် ယတူၢ်ကကဲ, ကစၢ်ဧၢ, နမၢလီၤအီၤမ့ၢ်လၢတၢ်အဲၣ်, ဒ်ယကဃ့ထီဘိ, ကစၢ်ဧၢ, မၤအါထီၣ်က့ၤ ယတၢ်အဲၣ်နၤ, ယတၢ်အဲၣ်နၤ. အဃိဒီးတၢ်နးတၢ်ဖှီၣ်န့ၣ် လံာ်သးဝံၣ်တယုၢ်တဲ, တၢ်နးတၢ်ဖှီၣ်ယတူၢ်ကကဲ, ကစၢ်ဧၢ, နမၢလီၤအီၤမ့ၢ်လၢတၢ်အဲၣ် တၢ်ကီတၢ်ခဲဒ်န့ၣ် တဘျီဘျီပမ့ၢ်ကွၢ်လၢလံာ်စီဆှံန့ၣ် ကစၢ်ယွၤမၢလီၤဧါ, ပတဲတဘၣ်, ပတဲလီၤတံၢ်တဘၣ်. ဘၣ်မနုၤလဲၣ်န့ၣ် ပမ့ၢ်ကွၢ်စီၤယိၤဘး, ကစၢ်ယွၤသုးကျဲၤတၢ်, မုၣ်ကီၤလံၢ်နဟါန့ၣ်နထံၣ်အီၤ, ယခ့တီပှၤလိၤဒ်စီၤယိၤဘး တၢ်နဆိၣ်ဂ့ၤအီၤဧါ, နမ့ၢ်တဆိၣ်ဂ့ၤအီၤန့ၣ် နတၢ်ဆိၣ်နၤယဲ, စၢ်ကွၢ်, အဃိဒီးမုၣ်ကီၤလံၢ်လ့ပစီတဘျီဝံၤတဘျီ တဘျီဝံၤတဘျီန့ၣ် အဝဲတၢ်တၢ်ဒီးကစၢ်ယွၤ, တၢ်တၢ်ဒီးကစၢ်ယွၤ. အဃိဒီး တဘျီဘျီန့ၣ် တၢ်လၢ အဟဲဘၣ်ပှၤ, အဟဲဘၣ်ပှၤသ့ၣ်တဖၣ်န့ၣ် တဘျီန့ၣ် ကစၢ်ယွၤမၤကွၢ်, မၤကွၢ်ပှၤ ဒ်ပတဲတသ့ဘၣ်. အဃိဒီး လံာ်သးဝံၣ်အီၤတဲဒၣ်လၢ တၢ်နးတၢ်ဖှီၣ်ဘၣ်ဆၣ်ယတူၢ်ကကဲ, ကစၢ်ဧၢ, နမၢလီၤအီၤမ့ၢ်လၢတၢ်အဲၣ်, ဒ်ယကဃ့ထီဘိ, ကစၢ်ဧၢ, မၤအါထီၣ်က့ၤယတၢ်အဲၣ်နၤ, ယတၢ်အဲၣ်နၤ. အဃိဒီး ဒ်သိးပကဃ့ဘါထုကဖၣ်ထီဘိတဘိယူၢ်ဃီ, ဒ်သိးပကလၢယတဲ တၢ်လၢကစၢ်ယွၤအဲၣ်ဒိးလၢပဘၣ်အိၣ်စဲဘူးထီဘိတဘိယူၢ်ဃီ, ပဘၣ်အိၣ်စဲဘူးဒီးအီၤ, ပဘၣ်ရ့ဒီးအီၤ, ပဘၣ်တသးပ့ၤနီၣ်. အဃိဒီးလံာ်ရိမ့ၤအဆၢဒိၣ် 12, 12 န့ၣ်, လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. အဃိဒီး ကစၢ်ယွၤအဲၣ်ဒိးလၢပဘၣ်ဘါထုကဖၣ်, ဒီးပဘၣ်ရ့ဒီးအီၤထီဘိတဘိယူၢ်ဃီ, ထီဘိတဘိယူၢ်ဃီ. အဃိဒီး ပဘၣ်လဲၤခီဖျိ တၢ်ကီတၢ်ခဲဒ်အံၤန့ၣ်လီၤ. ယသ့ၣ်နီၣ် ယမၤလိတၢ်လီၤ, ယမၤလိတၢ် ဖဲ ကိးဘ့ၣ်တဘၣ်ဒံးအဆၢကတီၢ်, ဖဲန့ၣ်န့ၣ် phone line အီၤန့ၣ်ဂ့ၤ ဒီးသရၣ်လီၢ်ဘၣ်ထူန့ၣ် အဝဲဆဲးယၤ phone ထီဘိလီၤ. တၢ်ခံသၢန့ၣ် သရၣ်ဖျိ မုၢ်နံၤဝဲန့ၣ်န့ၣ်ဟဲ, ယမ့ၢ်တဲလၢယတချုးဘၣ်န့ၣ် တဲတၢ်နီတမံၤ ခဲမုၢ်ဆ့ၣ်န့ၣ်ဟဲ, မုၢ်ဂီၤခီပှဲၤနၣ်ရံၣ်ပှၤဟဲလၢအတုၤ, အဝဲတူၢ်လီၤတဲာ်ဆးလီၤအ phone, ယမါတဘၣ် ယဘၣ်လဲၤလီၤ. ဘျီအန့ၣ်တဘျီန့ၣ် ကွဲယၤဘျီန့ၣ် ယလဲၤ, ယလဲၤတဂၤ ဘၣ်လၢ December တၢ်ဂိၤဆၢကတီၢ် December ဘူးကလၢာ်ဖဲန့ၣ်, အဘျီဒီးယလဲၤတဂၤ ယမါတပာ်, ယလဲၤဘျီန့ၣ် အဝဲပာ်န့ၢ်ယၤလၢကတဲာ်ဖျၢၣ် အဝဲဖဲန့ၣ်အဆၢကတီၢ်တဘီဒံးအဟံၣ်, ဖဲန့ၣ်အိၣ်လၢတၢ်အိၣ်ဖှိၣ်အဟံၣ်, တၢ်အိၣ်ဖှိၣ်အဟံၣ်ဖဲန့ၣ် နထီၣ်လီၤဃီတဘီဒီး ဖဲန့ၣ်ပာ်ကတဲာ်တဖျၢၣ်, ကတဲာ်တဖျၢၣ်ပာ်န့ၢ်ယၤ ယလီၤမၤန့ၢ်ယၤ ယၣ်ဖိတဘ့ၣ် အဘျီဒီး အဒူၣ်မးတအိၣ်န့ၣ်, မုၢ်ခံလီၤယမံအီၤန့ၣ် စ့ၢ်ပ့ၤကစီဒီး တုၤလၢဖးဖီမုၢ်ဝဲကလံၤဖိအူကဖီကဖီကဖီလီၤ, ဝဲ ယကနီၣ်ပသ့ခါတကျဲးအီၤ, ယကနီၣ်တဲာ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 ်, ယဂဲၤဆၢထၢၣ် ယလဲၤဆံးစါ ယဟဲက့ၤထီၣ် ယကွၢ်အဝဲဒီဖိမိၢ်, ဒီမိၢ်ဝၤဒီဖိဒီးန့ၣ် မံ ကးတံာ်လီၤအသး မၤပသ့ယၣ်ဖးတီၢ်အံၤ, သရၣ်လီၢ်ဘၣ်ထူ နညင်းစဲဧါ, နၤန့ၣ် နမံလၢနဖိနမါ နမၤပသ့ယၣ်တီၢ်တီၢ်, နပာ်မံယၤလၢတၢ်ပျီပူၤ, တယတတဲဘၣ်, မုၢ်ဆ့ၣ်ထီၣ်လီၤဒီး ဘါယွၤ, ဘါယွၤယဟဲက့ၤ, ဒီးလၢခံတုၤလၢလါအ့ဖြ့ၣ်လီၤဒီး ကွဲကဒီးယၤ, လဲၤဖျၢၣ်ဖဲန့ၣ် လဲၤလၢယမါ, ယကိးယမါဒီး ပလဲၤဒီမိၢ်ဝၤခံဂၤ လဲၤတုၤလါအ့ဖြ့ၣ် နစံးစၢ်ဝဲတၢ်ကိၢ်ထံၣ်, အီဖဲဒီမိၢ်ဝၤခံဂၤပာ်နုာ်ဖီၣ်လၢဒၢးကိၢ်, ဘျီအဒၢးကိၢ်ဖျၢၣ်န့ၣ်လီၤ, ဝဲ နမံမုၢ်ခံဘျီဒီး နဘၣ်အိၣ်ဘၣ်စ့ကလံၤ, ကလံၤတဟဲတဟဲန့ၣ်ဝံၤဝံၤ နသးနဝံၤတကဲတကီ, အါလၢလၢလၢ, သရၣ်လီၢ်ဘၣ်ထူ, နညင်းစဲပသ့ယၤခါ, တၢ်ဂိၢ်ခါယလဲၤတဂၤ နဒုးမံယၤလၢကလံၤဟဲအလီၢ်, တၢ်ကိၢ်ခါယလဲၤလၢယမါခံဂၤလီၤ နဒုးမံယၤလၢတၢ်ကိးပူၤ, ကလံၤတဟဲတၢ်တဟဲ, လီၤယဘၣ်မၤလိန့ၢ်တၢ်ဒ်လဲၣ်ယတဲတဘၣ်, တဘျီန့ၣ် ပဘၣ်လဲၤခီဖျိဧါနီၤ, ပဘၣ်လဲၤခီဖျိတၢ်အိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး လံာ်မးသဲအဆၢဒိၣ် 11:29 န့ၣ် အဝဲကစၢ်ခရံာ်တဲဒၣ်, ဟံးထီၣ်ယနီၣ်ယိဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. အဃိဒီးပဘၣ်မၤလိန့ၣ်လီၤ. ပဟဲအိၣ်မူလၢဟီၣ်ခိၣ်တဘ့ၣ်ချၢန့ၣ် ပထီၣ်ကၠိ, ပဘၣ်မၤလိန့ၢ်တၢ်လီၤ. ပဘၣ်လဲၤခီဖျိတၢ်ကလုာ်ကလုာ်လီၤ. ဒီးအဝဲန့ၣ် လၢယလဲၤတဂၤစ့ၢ်ဒီး ကတဲာ်ဖျၢၣ်န့ၣ်အိၣ်တၢ်ချၢစ့ၢ်ဒီး တဆိကမိၣ်ဝဲလၢတၢ်ခုၣ်ဒ်န့ၣ်စ့ၢ်ဘၣ်. အဝဲသဘီယိလီၤ. ယလဲၤခံဂၤစ့ၢ်ဒီး ပဒီမိၢ်ဝၤစ့ၢ်ဒီး သ့ၣ်ပှၤလၢဒၢးကိးန့ၣ်, ဘၣ်ဆၣ်အဝဲတပာ်သူၣ်ပာ်သးတၢ်နီတမံၤ, ဘၣ်ဆၣ်ဖဲပဘၣ်ခၣ်စး, ဘၣ်ခၣ်စး, ကီကီခဲခဲ. အဃိဒီးဒ်လဲၣ်ဒ်လဲၣ်န့ၣ် ကစၢ်ခရံာ်တဲဒၣ်, ဟံးထီၣ်ယနီၣ်ယိဘိလၢသုလိၤဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤယသးဆီၣ်လီၤယသးလီၤ. ကစၢ်ခရံာ်စ့ၢ်ကီးဟဲလၢဟီၣ်ခိၣ်ချၢန့ၣ် ဘၣ်လဲၤခီဖျိတၢ်ကီတၢ်ခဲအကလုာ်ကလုာ်လီၤ. ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအကလုာ်ကလုာ်လီၤ. တၢ်ပာ်ဒံးပာ်ကမၣ်အီၤအကလုာ်ကလုာ်လီၤ. ဘၣ်လဲၤခီဖျိအီၤ ပှၤတနာ်အီၤတနီၤနီၤ, ပှၤပာ်ဒံးပာ်ကမၣ်အီၤ, ပှၤနာ်အီၤအိၣ်အီၤတနီၤ, ဒ်လဲၣ်ဒ်လဲၣ် အဝဲဘၣ်လဲၤခီဖျိဝဲဒၣ် တမံၤဘၣ်တမံၤ တမံၤဘၣ်တမံၤ တုၤလၢပှၤပျၢ်ထီၣ်လၢသ့ၣ်ဖျၢၣ်ထူၣ်စုညါလီၤ. အဃိဒီးပဝဲပတၢ်အိၣ်မူစ့ၢ်ကီးန့ၣ် ပဘၣ်လဲၤခီဖျိတၢ်လၢဟီၣ်ခိၣ်တဘ့ၣ်အချၢန့ၣ် အကလုာ်ကလုာ်လီၤ. လဲၤခီဖျိနာ်က့န့ၣ် တမ့ၢ်လၢတၢ်ဂ့ၢ်အကီခဲတုၤဒၣ်လဲာ်လၢပတူၢ်တန့ၢ်ခီၣ်တကဲအီၤန့ၣ် တအိၣ်ကီဘၣ်. ယမါန့ၣ်အမဲာ်ချံ, စးထီၣ်အမဲာ်ချံ အမဲာ်ချံဝံၤလီၤန့ၣ် စးထီၣ်လၢသွံတိ, သွံတိ, သွံတိန့ၣ် ဖဲပလဲၤကီၢ်တၢ်အိၣ်ဖှိၣ်လၢညါတၢၣ်ပီၣ်န့ၣ်, ဖဲန့ၣ်အဝဲကကွံာ်အီၤ ဘူးကကွံာ်အသး, ဖဲန့ၣ်သွံတိထီၣ်ပသ့, 170 80 ဖဲန့ၣ် သးပ့ၤနီၣ်အသး, အလီၤဒီး အဝဲဆဲးကသံၣ်ကသီလီၤ ဆၢဆူၣ်န့ၣ် လၢာ်ဒိၣ် ဒီးလၢခံလီၤန့ၣ် အသွံတိန့ၣ် စးလီၤတဆဲးဆဲးဒီး မၤကဒီးလၢအမဲာ်ချံ, အမဲာ်ချံ အခဲအံၤအမဲာ်ချံတပၤန့ၣ်တထံၣ်လၢၤ, အိၣ်တ့ၢ်တပၤန့ၣ် ထံၣ်အီၤဒၣ်ကဒုကယၤ, ထဲမၤလီၤအမ့ၢ်မၤန့ၣ် လၢယဲၢ်ဘ့ၣ် ကွၢ်ဝဲအတၢ်တဘၣ်နီတဘ့ၣ်, အခဲအံၤလၢမၤကဒီးအသီတဘ့ၣ်, မၤလံၤလံၤအတၢ်န့ၣ် အဖးဝဲအီၤထီၣ်လံၤလံၤ, အခီပညီန့ၣ် အမဲာ်ချံအီၤန့ၣ် ခံးဒိၣ်ထီၣ်, ဒီးအတၢ်ဆါထီၣ်အီၤန့ၣ် အါထီၣ်အါထီၣ်လံ, ဒီးအဝဲအီၤန့ၣ် အဲၣ်ဒိးထံၣ်တၢ်န့ၣ် ဘၣ်ယိၣ်ထဲလီၤ မ့ၢ်တထံၣ်တၢ်စ့ၢ်ဒီး ကဲအီၤတၢ်ကီတၢ်ခဲအီၤနီၤ. အဃိဒီး ယဲဒၣ်အံၤမၤတဘၣ်, ဘၣ်ဘါထုကဖၣ်, ဘါထုကဖၣ်, ကစၢ်ယွၤကသုးကျဲၤတၢ်အဂ့ၤကတၢၢ်လၢပဂီၢ်လီၤမး, ပဘၣ်ယိၣ်တၢ်လီၤတူာ်, ဘၣ်ဆၣ်န့ၣ်လၢသတူၢ်ကလာ်အီၤဒီး အတဲ ပှၤဆဲးအဖိလၢလီၤတဲာ်ဘၣ်ဒိ ဆဲးကၢၤတဘျီဒီး မ့ၢ်ဒ်လဲၣ်ဒ်လဲၣ်ဒီး ဘၣ်လဲၤခီဖျိတၢ်, ဘၣ်လဲၤခီဖျိ ဒ်လဲၣ် ယဲယပာ်ယသးဂၢၢ်ဂၢၢ်လီၤ, ယပာ်ယသးဂၢၢ်ဂၢၢ်, ဖဲန့ၣ်ယဝဲၢ်မုၢ်ဧါန့ၣ် ပရၣ်ပတၢ်ကံလီၤ, ကတြၢ်ကဒံတဘျီန့ၣ် လီၤဂာ်ထဲ မူခိၣ်သးကလီၤပှီၢ်လီၤ. ဘၣ်ဆၣ်ဖဲန့ၣ် ယပာ်ယသးဂၢၢ်ဂၢၢ် ယဃ့ၢ်ဆူကစၢ်ယွၤ, ဒီးယနာ်သပှၢ်ကတၢၢ်လၢကစၢ်ယွၤန့ၣ်အိၣ်ဒီးယၤ, ဒီးတုၤလၢတၢ်ဂ့ၢ်ဝဲအံၤန့ၣ် သရၣ်ဖျိမုၢ်အမါလီၤတဲာ်ဆဲးကၢၤလိာ်တဘျီန့ၣ် ဟူပသ့ဟီၣ်ခိၣ်ဒီဖျၢၣ်, လီၤပှၤဘါထုကဖၣ်လီၤ. သရၣ်သးဒ်န့ၣ် အဖိအလံၤခဲလၢာ်ဖီၣ်လိာ်အစုဘါထုကဖၣ် ဒီးလၢတၢ်ထုကဖၣ် လၢပှၤအါဂၤသ့ၣ်နီၣ်ယၤလၢတၢ်ထုကဖၣ်အဃိဒီး ယမါန့ၣ်တဘၣ်နီတမံၤ ဘျါက့ၤဝဲ, ဘျါက့ၤဝဲ ခဲအံၤဘၣ်လီၢ်ဘၣ်စးအဃိဒီး စံးဘျုးဘၣ်က့ၤပှၤကိးနီၢ်ဂၤဒဲးလီၤ. လံာ် 1 ကရံၣ်သူး အဆၢဒိၣ် 10 အဆၢဖိ 13 တဲဒၣ်, တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်, ဒီးယွၤမၤဝဲအကလုၢ်တီသတးဒီး တၢ်လ့ပစီလၢအစူၢ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤ ကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. ပဘၣ်ကွၢ်ဆၢၣ်မဲာ်တၢ်လ့တၢ်ပစီ ဘၣ်လဲၤခီဖျိတၢ်ကီတၢ်ခဲသ့ၣ်တဖၣ်, ဘၣ်ဆၣ်သနာ်က့သးဆံးအလီၢ်တအိၣ်ဘၣ်. တၢ်လ့ပစီလၢအဆူၣ်ဒိၣ်ကဲၤဆီအံၤအီၤဒီး ကစၢ်ယွၤတဒုးဘၣ်ပှၤဘၣ်. ကစၢ်ယွၤခိးတြီလီၤ တၢ်သ့ၣ်တဖၣ်ခဲလၢာ်သပှၢ်ကတၢၢ်လီၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. အဃိဒီး ကစၢ်ယွၤန့ၣ်အဲၣ်ပှၤ, အဲၣ်ပှၤဒ်ပမိၢ်ပပၢ်အဲၣ်ပှၤအသိးလီၤ. ယအိၣ်ကၠိ, ယဖိသၣ်ခါယထီၣ်ကၠိ, ယထီၣ်ကၠိလီၤန့ၣ် သရၣ်မုၣ်တဂၤန့ၣ် တီၢ်ပသ့ၣ်ယၤ, တီၢ်ယၤလီၤန့ၣ် မုၢ်ဆ့ၣ်ထီၣ်လီၤန့ၣ် ဘၣ်လၢယစုအဆၢ, ဒီးဘၣ်လၢယဟၢဖၢဖဲတဘီ, ဒီးအဝဲတီၢ်မ့ၢ်သးဒိၣ်တၢ်အဆဲး, တီၢ်, ဒီးမုၢ်ဆ့ၣ်ထီၣ်လီၤန့ၣ် ဟဲဆှီၣ်ယၤ, ဟဲဆှီၣ်တဲဒၣ် ယအဲၣ်နၤအဃိယတီၢ်နၤလီၤ. ဖိသၣ်အကျါန့ၣ် ယအဲၣ်ဘၣ်နၤအဒိၣ်ကတၢၢ်လီၤ. လီၤယတတဲနီတမံၤ, နအဲၣ်ယၤခါဒၣ်နတီၢ်ပသ့ၣ်, နအဲၣ်ယၤဒီးနတီၢ်ပသ့ၣ်ယၤခါဒၣ် ယစုဘူးအဆၢကလီၤဖျုး. ယသရၣ်မုၣ်တဂၤန့ၣ် ယတိၢ်နီၣ်တုၤခဲအံၤ, အဃိဒီး ပမိၢ်ပပၢ်နာ်က့န့ၣ် ဖျ့ပှၤန့ၣ်, ယဲယဖိသၣ်ခါ ယမိၢ်ယပၢ်ဖျ့ယၤတၢ်ဆှီလီၤ. ဒီးဟဲက့ၤဘျီ, ယမိၢ်ယပၢ်ဟဲက့ၤဘျီန့ၣ်, ယမဲာ်ချံအဂီၤလံ, မဲာ်ချံဂီၤလံ, သ့ၣ်ညါအံၤ, ယဖိခွါဒ်လဲၤခိၣ်ဆါလၢထံကျိလီၤ. ထံကျိဖဲန့ၣ်အဝဲအိၣ်တတီၤ, လၢာ်ဖးဒိၣ်ခံဖျၢၣ်, ပခိၣ်ဆါလီၤဖဲန့ၣ်, ပခိၣ်ဆါလီၤ ပှၤလီၤအုးထံအိၣ်တဘျုးဂၤလံ. ဝဲပလဲၤပဘၣ်ယွဲလၢပကလီၤအုးသံလၢထံမး, က့ၤလီၤနမဲာ်ချံဂီၤနလီၤကဘံၣ်ဧါ, ယတလဲၤလုၢ်ထံဘၣ်, နမဲာ်ချံတၢ်ဖျါလံအီၤ, တဘျီဒၣ်နဘ့ၣ်ဃ့တၢ်ဃ့တၢ်နလုၢ်ထံဒီနံၤဒဲး, ဘျီဒီးနီၢ်ဖျ့အီၣ်လံ, ဖျ့လံ, လၢယသ့ၣ်နီၣ်က့ၤ အီ ယမိၢ်ဖျ့ယၤတမ့ၢ်အီၤတၢ်နီတမံၤ, တအဲၣ်ဒိးလၢယလဲၤလုၢ်ထံဘၣ်, ယမ့ၢ်လဲၤလုၢ်ထံန့ၣ် ဘၣ်ယွဲလၢယကလီၤအုးသံလၢထံကျိအဃိဒီးဃါယၤဖျ့ယၤ သိၣ်ယၤ, အဃိဒီးကစၢ်ယွၤနာ်က့ဒ်န့ၣ်လီၤ. လံာ်ဧ့ၤဘြံၤ 12 အဆၢဖိ 6 န့ၣ်, အဂ့ၢ်ဒ်အံၤ, ကစၢ်သိၣ်က့ၤသီက့ၤပှၤလၢအအဲၣ်, ဒီးဖျ့ကယဲၢ်အဖိခွါလၢအတူၢ်လိာ်ကိးအဂၤဒဲးလီၤ. အဖိခွါလၢအတူၢ်လိာ်အီၤမး, ပှၤလၢအတူၢ်လိာ်အီၤမး အဝဲဖျ့ဝဲလီၤ. ပှၤလၢအတတူၢ်လိာ်အီၤဒီး အဝဲပျၢ်လိာ်ဝဲလီၤ. ပျၢ်လိာ်ဝဲ ကွၢ်လၢအဘၣ်တစီစီ, အဝဲတသိၣ်လိဝဲ. မ့မ့ၢ်လၢအဖိတံၢ်နီၢ်ဒီးန့ၣ် အဝဲအဲၣ်ဝဲအဃိဒီး မ့ၢ်သးကကမၣ်န့ၣ်ဖျ့ဝဲ, မ့ၢ်သးကကမၣ်န့ၣ်သိၣ်လိဝဲတဘျီဃီတဘျီ. စီၤဒၤဝံးန့ၣ် ကစၢ်ယွၤအဲၣ်အီၤထဲလဲၣ်, ကစၢ်ယွၤအဲၣ်အီၤထဲလဲၣ် အဝဲမၤကမၣ်ဝဲနီၢ်ပၤသဆ့ဘၣ်, စီၤအူရံယၤအမါန့ၣ်, ဒီးကစၢ်ယွၤအသးအိၣ် ကစၢ်ယွၤတဖျ့အီၤဘၣ်. ဘၣ်ဆၣ်န့ၣ် ကစၢ်ယွၤမၢဝံလဲၤတဲအီၤ, ဝံအီၤန့ၣ်လဲၤတဲဒၣ် လၢပညၣ်သး, စီၤပၤဧၢ, ဝံနၤသးလဲၤတဲအီၤ, စီၤပၤပှၤတဂၤန့ၣ် အသိအိၣ်တဒုလီၤဒဲး, မ့မ့ၢ်အန့ၣ်တဂၤန့ၣ် အသိအိၣ်အဒုလၢအကယၤ, ဘၣ်ဆၣ်အပှၤတမှံၤဟဲဘျီန့ၣ် လဲၤဟံးဝဲဒၣ် တဖီအီၤအသိဘၣ်, လဲၤဟံးဝဲပှၤအသိဘျီဒီး ပှၤလၢအသိအိၣ်တဒုတဂၤန့ၣ် လဲၤဟံးဝဲဖီအီၣ်ဝဲဒဲး, ဒီးဒုးအီၣ်ဝဲအပှၤတမှံၤ, ပှၤဒ်န့ၣ်ပပာ်မၤ ဟါ ပှၤဒ်န့ၣ်မၤမၤသံန့ၣ် မၤသံကွံာ် မၤသံ, ဖဲန့ၣ် ဝံတဲဒၣ် နၤလီၤ, မ့ၢ်နၤလီၤ. ကစၢ်ယွၤမၢယဲတဲနၤ, တၢ်စီၤအူရံယၤအမါအိၣ်တဂၤလီၤ, နမါအိၣ်လၢအကယၤဒီး ဘၣ်မနုၤလၢနဘၣ်လဲၤဟံးစီၤအူရံယၤအမါ နလဲၤမၤသံ, နလဲၤကူၣ်သံစီၤအူရံယၤလဲၣ်, တၢ် ဘီဃီန့ၣ် အဝဲပိာ်ယၤလီၤက့ၤသး, စံးလီၤလၢဟီၣ်ခိၣ်လီၤ ဖှံလီၤအသးလၢဖးဆါ, ပိာ်ယၤလီၤအသး. အဃိတၢ်လၢယအဲၣ်ဒိးတဲန့ၣ် ကစၢ်ယွၤအဲၣ်အီၤ, ကစၢ်ယွၤအဲၣ်အီၤအဃိဒီး ဒ်သိးအကပိာ်ယၤလီၤအသးန့ၣ် ကစၢ်ယွၤသိၣ်လိအီၤ, တဖျ့ဒံးဘၣ်, တဖျ့ဒံးဘၣ်. ဘၣ်ဆၣ်န့ၣ် မ့ၢ်ပျၢ်လီၤချ့ဒၣ်ဝံ, ဝံလဲၤတဲအီၤမ့ၢ်တန့ၢ်ဘၣ်, ကဖျ့အီၤ. အဃိဒီးပမ့ၢ်ကွၢ်အံၤလၢစဒိၣ်ဒီးကမိရၤ, ဝ့ၢ်စဒိၣ်ဒီးကမိရၤန့ၣ် စီၤအၤဘြၤဟၣ်ဃ့ကညးဝဲ, ဟါ, ပှၤအဂ့ၢ်မ့ၢ်အ 50 တအိၣ်ဘၣ်, ပှၤအဂ့ၢ် 50 န့ၣ် နကမၤဟးဂီၤဝ့ၢ်တအိၣ်ဘၣ်. မ့မ့ၢ်ဝံသးစူၤ 45 ဂၤ တအိၣ်ဘၣ်, 40 တအိၣ်ဘၣ်, 30 တအိၣ်, 20 တအိၣ်, အဂၤ 10 အိၣ်တအိၣ်, ဟါ, မ့ၢ်အိၣ်ယတစံၣ်ညီၣ်ဘၣ်. အဃိဒီး ပှၤအဂ့ၢ်မ့ၢ်အိၣ်န့ၣ် တၢ်တစံၣ်ညီၣ်. အဃိဒီးကစၢ်ယွၤန့ၣ်အဲၣ်ပှၤ, အဲၣ်ပှၤအဃိဒီးပလိၣ်ဖဲလဲၣ်, ဖျ့ပှၤ. ဒီးပှၤဝဲအံၤန့ၣ် ဒ်သိးအတၢ်စူၢ်တၢ်နာ်ကအါထီၣ်အဂီၢ်န့ၣ် သိၣ်လိပှၤ, ဒ်သိးအတၢ်လဲၤခီဖျိဟ့ၣ်ခီဟ့ၣ်နီၤတၢ်ကအါထီၣ်အဂီၢ်န့ၣ် အဝဲဒုးလဲၤခီဖျိပှၤ. ဒ်န့ၣ်စ့ၢ် ပလဲၤခီဖျိတၢ်မ့ၢ်အါန့ၣ် ပဟ့ၣ်ကူၣ်ဟ့ၣ်ဖးပှၤသ့, ပဟ့ၣ်ဂံၢ်ဘါပှၤသ့အါထီၣ်. ပမ့ၢ်တလဲၤခီဖျိဘၣ်တၢ်နီတဘျီန့ၣ် ပဟ့ၣ်ဂံၢ်ဘါပှၤတသ့ဘၣ်. ဒီးတၢ်လၢနတလဲၤခီဖျိဘူးတၢ်န့ၣ် နကဟ့ၣ်ဂံၢ်ဘါပှၤအဂီၢ်န့ၣ် နတဲတၢ်မၤတဘၣ်န့ၣ်. အဃိဒီး ပတၢ်အိၣ်မူန့ၣ် ပလဲၤခီဖျိတၢ်န့ၣ်မ့ၢ် လီၤအါဒံ ပမၤလိတၢ်, ပမၤလိန့ၢ်တၢ် ပထီၣ်ကၠိ, ဒီးလီၤအါဒံဃဲၣ်တဘ့ၣ်လၢပကျ့အ့ၣ်အကနၣ်, ပကျ့အ့ၣ်အကနၣ်န့ၣ်လီၤ. လံာ်တၢ်ကတိၤဒိအဆၢဒိၣ် 3 အဆၢဖိ 11, 12 န့ၣ်, ယဖိခွါဧၢ, ယွၤသိၣ်ဃီၣ်တၢ်န့ၣ် သုတမၤတရီတပါတဂ့ၤ. အသိၣ်က့ၤသီက့ၤတၢ်န့ၣ် သုတသးကိၢ်လၢအဃိတဂ့ၤ. အဂ့ၢ်ဒ်အံၤ, ပှၤလၢယွၤအဲၣ်အီၤန့ၣ် ယွၤသိၣ်ဃီၣ်အီၤဒ်ပၢ်သိၣ်ဃီၣ်အဖိလၢအအဲၣ်ဝဲအသိးန့ၣ်လီၤ. အဃိဒီး အဝဲအံၤတမ့ၢ်လၢကစၢ်ယွၤသိၣ်ဃီၣ်ယၤဘၣ်, တမ့ၢ်လၢကစၢ်ယွၤသိၣ်ဃီၣ်ယၤ, ကစၢ်ယွၤသိၣ်လိယၤလီၤ. သိၣ်လိယၤ, မ့ၢ်တဖျိမူမ့ၢ်ကမၤအသးဒ်လဲၣ်. ယဲန့ၣ် ယသးတစူၢ်ဘၣ်. ယသးတစူၢ်အဃိဒီး ကစၢ်ခရံာ်အသိၣ်လိဝဲဒၣ် ဟံးထီၣ်ယနီၣ်ယိဘိလၢသုလိၤဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၢ်ဒီးယသးဆီၣ်လီၤသးလီၤ. အဃိဒီးမၤကၢၢ်, ယလဲၤတုၤဘျီန့ၣ် နဲၣ်ရွဲၣ်တဂၤ လၢဖဲန့ၣ် ညၣ်ဝဲအနဲၣ်ရွဲၣ်, တဲဒၣ် ယဆိကမိၣ်နဟဲ နကဃါပသ့နမါ, ယဘၣ်ယိၣ်တၢ်, အခဲအံၤနမါဆဲးနၤဖိလီၤနဘၣ်က့ၤဃ့ၢ် ယတဲအီၤ ယကီၢ်ယသး နတသ့ၣ်ညါဘၣ်, ယဘၣ်ကီၢ်ယသး, ယဘၣ်ကီၢ်ယသးမနုၤယၤ နတသ့ၣ်ညါဘၣ်. အဃိဒီးပဘၣ်မၤလိအံၤန့ၣ်တၢ်, ပဘၣ်မၤလိ ပလဲၤခီဖျိအသ့ၣ်တဖၣ် ကစၢ်ယွၤအဘျုးလီၤ. တၢ်ခဲလၢာ်ပဘၣ်ဂံၢ်ထီၣ်က့ၤကစၢ်ယွၤ, ဘၣ်သ့ၣ်ညါက့ၤလီၤ. အဃိဒီးလံာ်သးဝံၣ်အသီ 293 တဲဒၣ် အဝဲအိၣ်ခံဆၢ, တၢတဆၢန့ၣ်တဲဒၣ်, ယွၤအံးက့ၤကွၢ်က့ၤယၤဒီးဒုၣ်ဒါယပျံၤယၤ, မ့ၢ်ဘၣ်တၢ်ကီဘၣ်ဆၣ်ဒီးပှၤမၤစၢၤယၤအိၣ်ဘူးယၤ, ဒုၣ်ဒါမ့ၢ်ဝးတရံးယၤ, အစုထွဲမ့ၢ်ဟံးဃာ်ယၤ, ယအိၣ်ဂၢၢ်ကျၢၤလၢယွၤ. အဃိဒီး ကစၢ်ယွၤအံးက့ၤကွၢ်က့ၤပှၤ, အဃိဒီးပပျံၤတၢ်အလီၢ်, ဒုၣ်ဒါပပျံၤတၢ်အလီၢ်အိၣ်, ပပျံၤအလီၢ်တအိၣ်. ကစၢ်ယွၤမ့ၢ်လဲၤတၢ်ဒီးပှၤ, ကစၢ်ယွၤမ့ၢ်အိၣ်ဒီးပှၤ, တၢ်ဂ့ၢ်ကီခဲအိၣ်ဒ်လဲၣ်ဒ်လဲၣ်နာ်က့န့ၣ် ပပျံၤတၢ်အလီၢ်တအိၣ်, ပဘၣ်ယိၣ်တၢ်အလီၢ်တအိၣ်ဘၣ်န့ၣ်လီၤ. ယတဲလၢညါန့ၣ် ယတဲတဘျီဘျီနီၤ, က့ၤအိၣ်လံာ်လၤကီဝံၤလဲၤကၠိနွါ, လဲၤကၠိနွါ ပယီၤတဂၤအိၣ်လၢသ့ၣ်ခံန့ၣ်ဆိယၤ, ဆိပဝဲသ့ၣ်တဖၣ် ကယံၤဘီ, ကယံၤဘီ, ဆိပသ့အါယၤပၢ်, အလီၤဒီးပလဲၤ, ပလဲၤပဆိကမိၣ်ပသးခးလီၤတဲာ်အီၤလီၤ လ့ကွၢ်အိၣ်လၢတခီအခံ, ဆိတၢ်လီၤတပျံၤတၢ်, ပလဲၤလဲၤလဲၤဘူးကတုၤအပၢ်အူမၠးသီဝဲစီၤပသ့ၣ်ဃဲၤတဘ့ၣ်, မ့ၢ်နီၢ်ပၢ်လၢ်လီၤတၢ်ဒီး ဘျီဒီးယသကိးဒီးထီထီၣ်ဃ့, ယတဲအဝဲဆိပှၤ, သူကျွန်တော်တို့ဆဲလို့ ဆဲတာမင်းအသားပဲ့လား အသားမပဲ့လဲနာတယ်, အဖဲန့ၣ်ဘျီဒီး အဝဲလူၤယၤဘျီယဲက့ၤဃ့ အူမၠးသီန့ၣ်လူၤဧါ, မ့ၢ်အဖိခွါအိၣ်လၢတၢ်ဖီခိၣ်န့ၣ်ဆိဧါ, နံၤပသ့ခါခါခါ, ယတဲဟဲအီၤ မင်းအဖေမရှိတဲ့နေ့ မင်းနဲ့ငါနဲ့တွေ့မယ်, ဟါအူမၠးသီလူၤယၤယဃ့, အဃိန့ၣ် တၢ်လၢယအဲၣ်ဒိးတဲန့ၣ် ကစၢ်ယွၤမ့ၢ်အိၣ်, ဒ်ပယီၤဖိတဂၤအပၢ်အိၣ်လၢအခီၣ်ထံး ဆိပှၤဘူၣ်, တပျံၤပှၤဘၣ်. အသိးန့ၣ် ကစၢ်ယွၤမ့ၢ်အိၣ်ဒီးပှၤ, ကစၢ်ယွၤမ့ၢ်လဲၤတၢ်ဒီးပှၤ ပပျံၤတၢ်မနုၤမးအလီၢ်တအိၣ်, ပဘၣ်ယိၣ်တၢ်အလီၢ်တအိၣ်ဘၣ်န့ၣ်လီၤ. အဃိဒီး လံာ်သးဝံၣ်မုၢ်က အလံာ်စီဆှံ, လံာ် 1 ပ့းတရူးအဆၢဒိၣ် 5, ဖဲန့ၣ်တဲဒၣ်, အဆၢဖိ 8, 9 န့ၣ်, ကိးသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရုၢ်ရုၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. အိၣ်ဂၢၢ်အိၣ်ကျၢၤလၢတၢ်နာ်အပူၤ, ဒီးတြီအဝဲဒၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ် ဘၣ်တၢ်နးတၢ်ဖှီၣ်တမံၤအံၤ တမံၤဃီအံၤလၢဟီၣ်ခိၣ်ချၢလီၤ. အဃိဒီး တၢ်နးတၢ်ဖှီၣ်ဒုးတဒ်သိးဘၣ်န့ၣ်နီၤ, ပဘၣ်တၢ်နးတၢ်ဖှီၣ်ဒုးတဂၤတမံၤတဂၤတမျိုးလီၤ. အခဲအံၤပှၤဘၣ်ဆူးဘၣ်ဆါအကလုာ်ကလုာ်လီၤ. ဆီးချိုတနီၤ, သွေးတိုးတနီၤ, နှလုံးသွေးကြောကျဉ်းတနီၤ, ဘၣ် cancer တနီၤ, ဘၣ်အစၢ်အဲၣ်တနီၤ, စုဆၢဆါခီၣ်ဆၢဆါတနီၤ, ဘၣ်တၢ်ဆူးတၢ်ဆါမဲာ်ချံ အကလုာ်ကလုာ် တဂၤဒီးတဂၤန့ၣ် ပတၢ်ဆါတဒ်သိးဘၣ်. ဘၣ်ဆၣ်သနာ်က့ဒီး တမ့ၢ်ထဲတဂၤဘၣ်, တမ့ၢ်ထဲပဝဲတဂၤဘၣ်, ပှၤကိးဂၤဒဲးဘၣ်ကွၢ်ဆၢၣ်. အခဲအံၤတၢ်ဒုးတၢ်ယၤ တမ့ၢ်ထဲတဂၤဘၣ်, ကီၢ် 14 ဘ့ၣ် ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤလီၤ. အဃိဒီး လံာ်သးဝံၣ်အသီ 42 ဖဲန့ၣ်တဲဒၣ် မ့ၢ်သိၣ်ဃီၣ်ပှၤ, မ့ၢ်သီဃီၣ်ပှၤ လၢတၢ်နာ်နီၣ်ဖျ့အပျံၤ, ဖျ့ဃံးဃုာ်ဝဲလၢတၢ်မုၢ်လၢ်, ယွၤမ့ၢ်ဝဲတၢ်အဲၣ်တၢ်ကွံ. ကစၢ်ယွၤန့ၣ် ဖျ့ဃံးဃုာ်ပှၤနာ်က့န့ၣ် အဲၣ်ပှၤလီၤ. ဒီးမၤတၢ်န့ၣ် စံၣ်တဲၤတဲလီၤ 3:11 တဲဒၣ် ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံလၤလၢကတီၢ်ဒၣ်ဝဲ, ဒီးပာ်တၢ်အထူအယိာ်လၢအသးကံၢ်ပူၤ, ဘၣ်ဆၣ်ဒီးတၢ်လၢယွၤမၤဝဲလၢအခီၣ်ထံး ပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်ဝဲဘၣ်. မ်ယွၤဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးနီၢ်ဒဲးတက့ၢ်. တၢ်ဘျုး. ပစံးဘျုးဘၣ်က့ၤ ပဝဲသရၣ်ဖျိဒိၣ်နီၢ်မးလီၤ. အဝဲမ့ၢ်ကတိၤတၢ်န့ၣ် နကနၣ်မူ နမဲာ်အ့တအ့ဃီ, နနံၤတနံၤဃီ နမံတမံဘၣ်နသးဘၣ်. ဒီးပကဲထီၣ်စ့ၢ်ကီးတၢ်မၤလိလၢအဝဲဒၣ်တၢ်လဲၤခီဖျိ အတၢ်အုၣ်သးသ့ၣ်တဖၣ်လၢကစၢ်ယွၤသိၣ်လိအီၤ, ပဝဲနာ်က့တဘျီဘျီအံၤကနၣ် ကစၢ်ယွၤကသိၣ်လိအီၤပှၤတဂၤတမျိုးလီၤ. အဃိသတးဒီး ပစံးဘျုးက့ၤပဝဲသရၣ်ဖျိဒိၣ်နီၢ်မး, ဒီးတကးဘၣ် ပစံးဘျုးက့ၤစ့ၢ်ကီးအီၤလၢကစၢ်ယွၤမၤဘၣ်အီၤလၢတၢ်ဂ့ၤ, ပဝဲၢ်မုၣ်သရၣ်မုၣ်နီၢ်ကစၢ်ဒၣ်ဝဲန့ၣ် ပနၢ်ဟူဘၣ်တၢ်ကစီၣ်လီၤ. ယနၢ်ဟူလၢ ဖဲန့ၣ်ပအိၣ်လၢမုၢ်ကၠိကၠိ, ဒီးပနၢ်ဟူဝဲဒၣ်တဲဒၣ်သရၣ်ဟံၣ်သါန့ၣ် ဟဲတကူတဂၤလၢကၠိ, ဒီးတဲပျးပှၤသရၣ်ဖျိအမါန့ၣ် လီၤတဲာ်လၢစဲးကၢၢ်ဖီခိၣ်, လဲၤလီၤတဲာ်ဖဲလဲၣ်အံၤတဲ, ပှၤပသံကွၢ်ဒီးတဲဒၣ်လၢလဲၤဘါယွၤဟီလဲၤဖဲလဲၣ်နသ့ၣ်ညါ, အဘီဒုန့ၣ် ဘီဒုတဲ တၢ်ဘၣ်ဒိဂၤလၢအခိၣ်ဂၤ, အခိၣ်ဘီဒုန့ၣ် ယဲယသ့ၣ်နီၣ်ထီၣ်လၢအဝဲဟဲသိၣ်လိတၢ်ဒီး အဝဲတဲဝဲဒၣ် တဘျီမ့ၢ်နီၤ အသုကနၢ်ဟူမး, တဲဝဲဒၣ်ဒီး လၢညါခါန့ၣ် ပနီၢ်သရၣ်မုၣ်န့ၣ် အိၣ်တဆူၣ်ဖးဒိၣ်တဘျီဘၣ်, ဒီးဖဲန့ၣ်န့ၣ် အဝဲတဲဝဲဒၣ်ကစၢ်ယွၤဧၢ, ယမါလၢမဲာ်ညါတဂၤ နဟံးအဂီၢ်လံ တဂၤဒုးမၤအီၤတဂ့ၤ, အဝဲဘီဒုးပကွၢ်လိာ်ပမဲာ်ဒီးပတဲ, ဒီးအဝဲတဲတ့ၢ်ဃာ်ကစၢ်ယွၤဝံၤလံမ့ၢ် တဲအီၤမၤအီၤတဂ့ၤဒီး, ဒီးကဘၣ်လီၢ်ဘၣ်စးခဲလၢာ်ခဲဆ့လီၤန့ၣ်, အဃိသတးခဲအံၤန့ၣ် ပထံၣ်ဘၣ်ပဝဲၢ်မုၣ်သရၣ်မုၣ် အဝဲဒၣ်ခဲလၢာ်ခဲဆ့ဘၣ်လီၢ်ဘၣ်စးဒီး ပသးခုစၢၤအီၤဃီလီၤနီၤ. ပစံးဘျုးကစၢ်ယွၤလၢ ကတဲာ်ကတီၤတၢ်အဂ့ၤကတၢၢ်လီၤနီၤ. ကစၢ်ယွၤမၤတၢ်န့ၣ် ပှၤကညီအနၢ်တပၢၢ်ဘၣ်, လီၤတဲာ်လၢနခိၣ်မ့ၢ်တဘၣ်န့ၣ်အတီၢ်နသံလိၤလီၤ. အခဲအံၤန့ၣ် ကစၢ်ယွၤမၤတၢ်အဃိဒီး ပနာ်လၢကစၢ်ယွၤန့ၣ် ဒိကနၣ်ဝဲဒၣ် ပဝဲၢ်သရၣ်ဖျိအတၢ်ထုကဖၣ်, အဃိသတးဒီး အဝဲဒၣ် ပသရၣ်မုၣ်နီၢ်ကစၢ်ဒၣ်ဝဲ အိၣ်ဆူၣ်အိၣ်ချ့ဒီးဘျါက့ၤဒီးပသးခုစၢၤစ့ၢ်ကီး လၢကစၢ်ယွၤမၤတၢ်ဒိၣ်လၢအဝဲသ့ၣ်ဒီမါဝၤခံဂၤအဂီၢ်, ဒီးပဆၢဂ့ၤစ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤဆူညါခါ အဝဲသ့ၣ်ကလဲၤခီဖျိဘၣ်ပှဲၤ ဒီးကစၢ်ယွၤအတၢ်ဆိၣ်ဂ့ၤဒ်ကမၤဘၣ်ယွၤအတၢ်မၤအါန့ၢ်ဒိၣ်န့ၢ်ဒံးအလီၢ်, တဘျီဘျီလၢတၢ်မုာ် မ့ၢ်တအီၣ်ဘၣ်မ့ၤနာ်က့ တဘျီဘျီကအီၣ်ဘၣ်အီၤမ့ၤ, မ့ၢ်ကန့ၣ် အဝဲတဲအီၣ်ဘၣ်မ့ၤဘျီဘျီ တအီၣ်ဘၣ်မ့ၤဘျီဘျီ ယကနၣ်ဒီးမ့ၢ် တၢ်လဲၤခီဖျိသ့ၣ်တဖၣ်န့ၣ်နီၤ မ့ၢ်တၢ်လၢ ကဲထီၣ်တၢ်မၤလိလၢပဂီၢ်မ့ၢ်နီၤ. ပမ့ၢ်ဘၣ်လဲၤခီဖျိနာ်က့ဒီး ပကိၢ်တၢ်အလီၢ်တအိၣ်ဘၣ်နီၤ. ကစၢ်ယွၤဒုးလဲၤခီဖျိပှၤတၢ်တဂၤတမျိုးလီၤ. ဘၣ်ဆၣ်ကစၢ်ယွၤန့ၣ် အဲၣ်ပှၤထီဘိလီၤနီၤ. ဒီးအခဲအံၤန့ၣ် ပကလဲၤဆူတၢ်ထုကဖၣ်အလၢအပှဲၤလီၤ. တၢ်ဆိကတၢၢ်ဒုးပစံးဘျုးက့ၤယွၤဘၣ်နီၤ. ကစၢ်ယွၤအိၣ်ဒီးပှၤလၢပတၢ်ဘူၣ်တၢ်ဘါန့ၣ် လဲၤအသးဂ့ၤဂ့ၤဘၣ်ဘၣ် တၢ်တြီမၤတံာ်တာ်ပကျဲတအိၣ်ဘၣ်ဒီး ပစံးဘျုးယွၤ, ပစံးဘျုးက့ၤယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ်ဒီးပှၤလၢမုၢ်တဟါညါအံၤ လၢကလံၤကျါသ့ၣ်တဖၣ်မ့ၢ်ဂ့ၤ, လၢဖဲအံၤမ့ၢ်ဂ့ၤခဲလၢာ်လီၤ. ကစၢ်ယွၤကဆိၣ်ဂ့ၤက့ၤသုကိးဒံကိးနီၢ်ဂၤဒဲး, ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူထူတီတီ, မ့ၢ်တၢ်ဆၢဂ့ၤဆၢဝါဘၣ်စ့ၢ်ကီးသုန့ၣ်လီၤ. ဒီးစံးဘျုးက့ၤပှၤမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်ညါအံၤ, ပှၤလၢဒ့န့ၢ်ပှၤတၢ် ဖီၣ်န့ၢ်ပှၤစဲးဖီကဟၣ် ဒိးန့ၢ်ပှၤတၢ်ဂီၤ ခဲလၢာ်ခဲဆ့ ပစံးဘျုးက့ၤသုကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီး တၢ်ထုကဖၣ်ဒ်ပနီၢ်သရၣ်မုၣ်ဖီလာ် အဝဲဒၣ်ကဘၣ်ထုကဖၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီးကသ့ၣ်နီၣ်ဘၣ်စ့ၢ်ကီး လီၤဆီဒၣ်တၢ်ပညၣ်မိၢ်အဖိခွါဘၣ်နီၤ. ပညၣ်မိၢ်အဖိခွါန့ၣ် အဝဲဒၣ်ဂုၢ်အ့ၣ်ဘၣ်အီၤဘၣ်နီၤ, ဘၣ်ဒိလၢဂုၢ်. အဃိသတးန့ၣ် ပကသ့ၣ်နီၣ်ဘၣ်စ့ၢ်ကီးလၢ တၢ်ထုကဖၣ်ဒီး အဝဲတဲဝဲဒၣ်န့ၣ်အဃိသတးဒီး ပကသ့ၣ်နီၣ်ဘၣ်စ့ၢ်ကီး ဒီးတၢ်ထုကဖၣ်အဂုၤအဂၤဒ်ပသရၣ်မုၣ်သးစီဆှံထီၣ်ဘၣ်အသိးဘၣ်နီၤ, တၢ်ဆၢကတီၢ်တၢ်အိၣ်သးမုၢ်ဆါတနံၤညါအံၤဒုး ပနာ်လၢပနီၢ်သရၣ်မုၣ်စ့ၢ်ကီး အဝဲသ့ၣ်ညါဝဲခဲလၢာ်ခဲဆ့န့ၣ်လီၤ. ပအိၣ်န့ၣ်တမၤသးတနံၤတမျိုးတနၤတမျိုးလီၤ. အဃိသတးန့ၣ် တၢ်ခဲလၢာ်ဒုးပဒိးအါလၢကစၢ်ယွၤစုပူၤဒ်ပသရၣ်မုၣ်သးစီဆှံထီၣ်ဘၣ်အသိး အဝဲကဘၣ်ထုကဖၣ်ဝဲဒၣ်စ့ၢ်ကီးန့ၣ်လီၤ. ပကသးဝံၣ်ဆိတၢ်ထုကဖၣ် ထဲတဆၢဒီးပနီၢ်သရၣ်မုၣ်န့ၣ် အဝဲကဘၣ်ထုကဖၣ်ဝဲ, ဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လၢပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပစံးထီၣ်ပတြၢၤနၤယွၤဧၢ, ပစံးထီၣ်ပတြၢၤတၢ်လီၤ. အဂ့ၢ်ဒ်အံၤ, လၢနမံၤအဘူးန့ၣ် နတၢ်မၤလီၤလးန့ၣ်ဒုးန့ၢ်ဝဲလီၤ. အိၣ်လၢမူခိၣ် အိၣ်လၢဟီၣ်ခိၣ်လၢတၢ်လီၢ်ကိးပူၤဒဲး ကဒ်တန့ၢ်ကဒါတသ့, မူဝဲလီၤထူလီၤယိာ်သ့ဒၣ်လၢယွၤပကစၢ်ဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိအဘျုးအဖှိၣ်လၢပသးဒီဖျၢၣ်ညါလီၤ. 2023 ပလဲၤခီဖျိပှဲၤဒီးယွၤအတၢ်ဆိၣ်ဂ့ၤလီၤ. မ့မ့ၢ်လၢခီဖျိတၢ်လွဲၢ်အကလုာ်ကလုာ်နာ်သက့ဒီး ပတတုၤလၢတၢ်ဟးဂီၤဘၣ်. ကစၢ်ဘျုးအဖှိၣ်သီကတဲာ်ကတီၤသးလၢပဂီၢ်ကိးဂီၤဒဲးလီၤ. ကစၢ်မၤတီအကလုာ်လီၤတံၢ်လီၤဆဲးလီၤ. လၢတၢ်န့ၣ်အဃိဒီးပစံးဘျုးက့ၤကစၢ်ဒိၣ်မး လၢပတၢ်လဲၤခီဖျိတၢ်အိၣ်သးခဲလၢာ်န့ၣ်မ့ၢ်ယွၤအတၢ်ကတဲာ်ကတီၤ အိၣ်ဒီးအဃံလၤလၢအကတီၢ်ဒၣ်ဝဲလီၤ. တၢ်လၢယွၤမၤလၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်. လၢပနၢ်တပၢၢ်ဘၣ်အဃိဒီး တဘျီဘျီပမၤကမၣ်ကစၢ်သးဘိစ့ၢ်ကီးန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤအီၤစိၤစိၤဃၣ်ဃၣ်တက့ၢ်. အဆိန့ၣ် ဝံသးစူၤပျၢ်ပတၢ်ကမၣ် ပတၢ်ဂံၢ်စၢ်ဘါစၢ်လၢပဆူလီၤပကိးကိးဂၤဒဲး, ဝံသးစူၤတြူာ်ကွံာ်ညိကွံာ်ယတၢ်ဂံၢ်စၢ်ဘါစၢ်လၢတြီတၢ်ဆိၣ်ဂ့ၤကျဲ တူၢ်လိာ်ဒိကနၣ်တၢ်ထုကဖၣ်တက့ၢ်. ပၢ်သးဘိစီဆှံယွၤကစၢ်ဧၢ, နမ့ၢ်ကစၢ်လၢအအဲၣ်ပှၤ, နမ့ၢ်ကစၢ်လၢအတ့လီၤပှၤ, နမ့ၢ်ကစၢ်လၢပှ့ၤက့ၤပှၤလၢနသွံၣ်စီဆှံလီၤ. ပတလၢတပှဲၤဒီးတၢ်ဂ့ၤဘၣ်. ပဘၣ်အၢဘၣ်သီလၢနမဲာ်ညါ ဘၣ်ဆၣ်သနာ်က့ နအဲၣ်ပှၤလီၤ. ပတလီၤအဲၣ်လီၤကွံနာ်သက့ နအဲၣ်ပှၤလီၤ. လၢနတၢ်အဲၣ်ဒိၣ်အဃိန့ၣ် ကြၢးဟ့ၣ်ဆၢက့ၤပသးပ့ၤနီၣ်ခိလၢကစၢ်လီၤ. ဘၣ်ဆၣ်သနာ်က့ဒီး ပအိၣ်ဒီးဂံၢ်စၢ်ဘါစၢ်နာ်သက့ဒီး ကွၢ်ကဒါက့ၤထီဘိဒီးထီဘိန့ၣ် နမ့ၢ်ကစၢ်လၢစံးဆၢပတၢ်ထုကဖၣ်လီၤ. ကစၢ်အကလုၢ်ကထါစံးဝဲဒၣ်, ပှၤကွၢ်ထီၣ်တၢ်လၢအီၤဒီးဒိးတၢ်ကပီၤန့ၣ် အမဲာ်တဆှးဘၣ်. ပသ့ၣ်ညါလၢနတဒုးမဲာ်ဆှးပှၤနီတဘျီဘၣ်. ဘၣ်ဆၣ်သနာ်က့ ဒ်ပမ့ၢ်ဟီၣ်ခိၣ်အသိးန့ၣ် ပဒုးမဲာ်ဆှးနၤ, ပမၤကမၣ်နၤ လၢတၢ်စံးတၢ်ကတိၤ လၢတၢ်ပာ်သူၣ်ပာ်သး လၢတၢ်ဆိကမိၣ်ဆိကမးအပူၤအါမံၤန့ၣ်လီၤ. လၢတၢ်န့ၣ်အဃိဒီးကစၢ်, နသုတကွၢ်လၢပတၢ်ဂံၢ်စၢ်ဘါစၢ်ဒီးလဲၤသနာ်ပှၤတဂ့ၤ. သ့ၣ်နီၣ်ထီၣ်က့ၤလၢပမ့ၢ်ဟီၣ်ခိၣ်အကမူၣ်, ဒီးသိၣ်လိနဲၣ်လိဆိၣ်ဂ့ၤစ့ၢ်ကီးပှၤတက့ၢ်. ပဟဲက့ၤတုၤလၢတၢ်လီၢ်ဖဲအံၤအလီၢ်အိၣ်အါမးလၢပဘၣ်စံးဘျုးက့ၤကစၢ်ယွၤလီၤ. ပလဲၤခီဖျိမုၢ်နံၤသ့ၣ်တဖၣ် လၢကစၢ်ယွၤအတၢ်ဆိၣ်ဂ့ၤလီၤ. မုၢ်ဆါတနံၤညါအံၤ ထံကီၢ်တဘ့ၣ်အတၢ်ဟူးတၢ်ဂဲၤ ပှၤအါဂၤသ့ၣ်ညါဝဲ ဟီၣ်ခိၣ်ဒီဖျၢၣ်သ့ၣ်ညါဝဲလီၤ. ဘၣ်ဆၣ်သနာ်က့ဒီးကစၢ်ဧၢ, ပမၤမနုၤမးတသ့ဘၣ်. ကစၢ်အကလုၢ်ကထါစံးဝဲဒၣ်, မၤကိၢ်ထီၣ်နသးလၢပှၤတၢ်အၢဖိအဃိတဂ့ၤ. သးက့ၣ်ပှၤမၤအၢမၤသီတၢ်တဂ့ၤ. အဂ့ၢ်ဒ်အံၤ, ကဘၣ်တၢ်ကူးကွံာ်အချ့သဒံးဒ်တီၢ်မုၢ်အသိး, ဒီးဒ်နီၣ်မုၢ်အသံကစဲးအသိးန့ၣ် ကလီၤညွံးကွံာ်လီၤ. လၢတၢ်န့ၣ်အဃိဒီး ပကစၢ်အကလုၢ်ကထါသိၣ်လိပှၤ အိၣ်ဘူးအီၤကလာ်ဒီးကွၢ်လၢ်ယွၤအကျဲ. ပ ပကဘၣ်အိၣ်ဘှီၣ်ကလာ်ဒီးကွၢ်လၢ်ယွၤအကျဲလီၤ. ကစၢ်အကလုၢ်ကထါ လံာ်စီဆှံစံးထီၣ်ပတြၢၤ 37 ဒီး 10 ညါ ဒုးဆူၣ်ထီၣ်ပသးအဂံၢ်ဘါ, ပအိၣ်ဒီးပကစၢ်လၢအမူလၢဟ့ၣ်ပှၤအကလုၢ်ကထါလၢအမၤမံမၤမုာ်ပသး, ပဒိးန့ၢ်ဘၣ်ကစၢ်အကလုၢ်ကထါဒ်န့ၣ် မ့ၢ်တၢ်ဆိၣ်ဂ့ၤလၢပအိၣ်ဒီးပပၢ် ပယွၤလၢအမူအဃိဒီး ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိန့ၣ်လီၤ. ကစၢ်အကလုၢ်ကထါစံးဝဲဒၣ် အိၣ်ဒံးတစိၢ်ဖိဒီးပှၤတတီတလိၤတအိၣ်လၢၤဘၣ်. မ့ၢ်လံနကကွၢ်ဆိကမိၣ်အလီၢ်ထံထံဆးဆးဒီးတအိၣ်လၢၤဘၣ်လီၤ. ကစၢ် နကလုၢ်ကထါမ့ၢ်တၢ်မ့ၢ်တၢ်တီလီၤ. ပနာ်နၤသပှၢ်ကတၢၢ်လီၤ. မုၢ်ကအိၣ်ဝဲတနံၤ ကစၢ်ကလုၢ်ကထါကလၢထီၣ်ပှဲၤထီၣ်သပှၢ်ကတၢၢ်လီၤ. ပသးဒ့ဒီအလီၢ်တအိၣ်ဘၣ်. လၢတၢ်န့ၣ်အဃိဒီး ပစံးဘျုးက့ၤကစၢ်ဒိၣ်မး, ဖဲလၢပဘၣ်လဲၤခီဖျိဒီးကွၢ်ဆၢၣ်မဲာ်ဒၣ်ဒ်န့ၣ်, ကစၢ်ယွၤသိၣ်လိပှၤ လၢပကဘၣ်အိၣ်ဘှီၣ်ကလာ်ဒီးမုၢ်လၢ်တၢ်လၢယွၤစ့ၢ်ကီးန့ၣ်လီၤ. ကစၢ်သးဘိ ပအိၣ်ဒီးပမိၢ်တၢ်အိၣ်ဖှိၣ် လၢတၢ်လီၢ်ဟီၣ်ကဝီၤဖဲအံၤ နပှ့ၤက့ၤလၢနသ့ၣ်စီဆှံ, နနာ်န့ၢ်အီၤဒီးပာ်လီၤအီၤ, အိၣ်စ့ၢ်ကီးဒီးနပှၤဃုထၢ, နပှၤစီဆှံပှၤဂီၢ်မုၢ်သ့ၣ်တဖၣ် လၢအမၤသကိးတၢ်န့ၣ်လီၤ. ပသ့ၣ်ညါလၢ ပှၤဂီၢ်မုၢ်ယွၤအပှၤစီဆှံမၤသကိးတၢ်န့ၣ် ကစၢ်ယွၤမၤသကိးတၢ်ဒီးလီၤ. လၢလံာ်စီဆှံပူၤစီၤပ့းတရူး ဘၣ်တၢ်ဒုးဃာ်စၢဃာ်အီၤ လၢထးသွဲခံကထြၢ ယွၤအပှၤဂီၢ်မုၢ်မိၢ်တၢ်အိၣ်ဖှိၣ်ဘါထုကဖၣ်န့ၣ် ဝဲထူၣ်ဖျဲးထီၣ်ဝဲဒၣ်လီၤ. လၢတၢ်န့ၣ်အဃိဒီးပနာ်လၢပှၤအါဂၤဘါထုကဖၣ် ယွၤအပှၤစီဆှံတဖၣ် ဘါထုကဖၣ်တ့ၢ်လၢ မိၢ်တၢ်အိၣ်ဖှိၣ်ဘါထုကဖၣ်တ့ၢ်လၢ ထံကီၢ်အတၢ်ဟူးတၢ်ဂဲၤန့ၣ် ပသးလီၤဘှံးအလီၢ်တအိၣ်ဘၣ်. ကစၢ်ယွၤမၤကတီၢ်တၢ်ကတီၢ် အိၣ်ဒီးအတၢ်အကတီၢ်အကတီၢ်လၢအဃံလၤလီၤ. လၢတၢ်န့ၣ်အဃိဒီးကစၢ် ဆိၣ်ဂ့ၤက့ၤကစၢ်ပှၤစီဆှံပှၤဂီၢ်မုၢ်သ့ၣ်တဖၣ် ကအိၣ်ဒီးတၢ်နာ်အဂၢၢ်အကျၢၤ လၢမုၢ်တနံၤန့ၣ် ပဟီၣ်ခိၣ်တဘ့ၣ်အမဲာ်ဖံးခိၣ်လၢပအိၣ်အီၤန့ၣ် ပကမၤန့ၢ်တၢ်သူၣ်မံသးမုာ် တၢ်သူၣ်ခုသးခုသပှၢ်ကတၢၢ်န့ၣ်လီၤ. ပှၤသးပှၢ်အတၢ်ကတိၤစံးဝဲဒၣ် ကလံၤမုၢ် ဖးဒိၣ်လဲၤပူၤကွံာ်လီၢ်ခံန့ၣ် ကလံၤဖိကဖီကဖီကအူဝဲဒၣ်လီၤ. ဒ်န့ၣ်အသိး မုၢ်ခံအယိာ် မုၢ်နၤတၢ်ခံအယိာ်လၢပူၤကွံာ်န့ၣ် မုၢ်ဆ့ၣ်တၢ်ကပီၤ ကဟဲတုၤဝဲလီၤ. လၢတၢ်န့ၣ်အဃိဒီးဆၢကတီၢ်ခဲအံၤပအိၣ်လၢမုၢ်နၤတၢ်ခံယိာ်အကတီၢ်, ပအိၣ်လၢကလံၤမုၢ်တွၤ ဟဲဝးတရံးအီၤအကတီၢ်လီၤ. ကစၢ်ဟ့ၣ်ပှၤတၢ်ဂံၢ်တၢ်ဘါ, ဟ့ၣ်ပှၤသးသဟီၣ်, ဟ့ၣ်ပှၤတၢ်နာ်လၢလၢပှဲၤပှဲၤ, လၢပကတုၤလၢမုၢ်ဆ့ၣ်အတၢ်ကပီၤဒီးပကတုၤလၢ ကလံၤဆှံဖိအတၢ်ဟဲအူဘၣ်ပှၤအဂီၢ် ဆိၣ်ဂ့ၤစ့ၢ်ကီးပှၤတက့ၢ်. ပစံးဘျုးက့ၤကစၢ်ဒိၣ်မး လၢစီၤထံသီမိၢ်တၢ်အိၣ်ဖှိၣ်န့ၣ် အဝဲသ့ၣ်အိၣ်ဒီးတၢ်ကစီၣ်လၢ ရၤလီၤဝဲဒၣ်လၢကလံၤကျါအဃိဒီး ကစၢ်အပှၤဂီၢ်မုၢ်လၢအိၣ်ဒီးတၢ်ခိးကွၢ်လၢ်တၢ်ကစီၣ်ဒီး ဒိးန့ၢ်တၢ်မ့ၢ်သူၣ်မ့ၢ်သးဒ်န့ၣ် ပစံးဘျုးက့ၤကစၢ်ဒိၣ်မးလၢကစၢ်အဖိ လၢအဂဲၤဆၢထၢၣ်ဒီးမၤသကိးတၢ်လၢကစၢ်ယွၤအဂီၢ်ဒ်သ့ၣ်တဖၣ် ဆၢဂ့ၤဆၢဝါဘၣ်က့ၤအဝဲသ့ၣ်တဖၣ်လၢတၢ်မၤဂ့ၤန့ၣ် သုတလီၤဘှံးတဂ့ၤ, ဆၢကတီၢ်ဘၣ် ကကူးဘၣ်က့ၤပှဲၤဒီးတၢ်သးခု ဒီးပထံၣ်ဘၣ်လီၤ ပနၢ်ဟူဘၣ်လီၤ ဖဲပဟးတဘျီလၢ်လၢ်န့ၣ် စီၤထံသီအတၢ်ကစီၣ်န့ၣ် ပှၤလၢအအိၣ်ဒီးအကလံၤကျိၤလၢဒိကနၣ်တၢ်န့ၣ် ဆၢမုၢ်လၢ်ဆၢနၢ်ဟူဝဲဒၣ် ဒီးဒိးန့ၢ်ဘၣ်တၢ်သူၣ်မံသးမုာ်လီၤ. ဆိၣ်ဂ့ၤက့ၤကစၢ်အဖိခွါသရၣ်ဒိၣ်လၢဆၢထၢၣ်မၤသကိးတၢ် ဒီးသရၣ်စၢၤ ဒီးဖိလံၤဝဲၤကျိၤခဲလၢာ်လၢမၤသကိးပိာ်မုၣ်ဂ့ၤ ပိာ်ခွါဂ့ၤ သးပှၢ်ဂ့ၤ သးစၢ်ဂ့ၤ ဖိသၣ်ဂ့ၤလၢအလီၤသနၢၣ်ဒၣ်ဝဲ ကိးဂၤဒဲးကစၢ်ယွၤကဆိၣ်ဂ့ၤအီၤ ကပူၤဖျဲးဒီးတၢ်ဆူအၢဆါသီ ကပူၤဖျဲးဒီးတၢ်လီၤဘှံးလီၤတီၤ ကပူၤဖျဲးဒီးတၢ်သးဘၣ်တံာ်တာ်လၢတၢ်က့ၤကိးကပၤဒဲး ကပှဲၤဒီးတၢ်သူၣ်ဆူၣ်သးဂဲၤလၢကစၢ်အပူၤ ဒီးအဝဲသ့ၣ်အတၢ်ဖံးတၢ်မၤအံၤန့ၣ် တမ့ၢ်ပှၤကညီအတၢ်မၤဘၣ်, မ့ၢ်ယွၤအတၢ်မၤ, မ့ၢ်တၢ်မၤလၢအစီဆှံ, မ့ၢ်တၢ်မၤလၢအဒိၣ်, မ့ၢ်တၢ်မၤလၢအထီ, မ့ၢ်တၢ်မၤလၢအကဆှီလီၤ. ကစၢ်ယွၤကလဲၤတၢ်ဒီးလၢတၢ်ဖံးတၢ်မၤအပူၤ, လၢဟီၣ်ခိၣ်ဒီဖျၢၣ်တၢ်ဘၣ်ထွဲ ကမ့ၢ်ဒၣ်ဝဲတၢ်ဘၣ်ထွဲလၢအကဲဘျုးကဲဖှိၣ် ကဲထီၣ်တၢ်ဆိၣ်ဂ့ၤသ့န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤစ့ၢ်ကီးဒ် နီၢ်စီဒၤတၢ် ပမိၢ်တၢ်အိၣ်ဖှိၣ်အံၤ ပှၤသူၣ်က့သးပှၢ်လၢတဆူၣ်တချ့ လၢမုၢ်တံၢ်ပှၢ်တီၤလီၤ ကစၢ်ကခုကယာ်အီၤ ကစၢ်ကမၤမံမၤမုာ်အီၤ ကအိၣ်စ့ၢ်ကီးဒီးတၢ်ခုကယာ် ကဒိးန့ၢ်ဘၣ်တၢ်သူၣ်မံသးမုာ်လၢဖိလံၤအတၢ်ခုကယာ် ကသးခုဘၣ်ဝဲ ဒ်စီၤယိၤဟၣ်သးပှၢ်တၢ်ကတိၤ ယတၢ်သးခုဒိၣ်န့ၢ်ယထံၣ်ဘၣ် ယနၢ်ဟူဘၣ် ယဖိတဖၣ်လဲၤလၢတၢ်မ့ၢ်တၢ်တီန့ၣ်တအိၣ်ဘၣ်. ဆိၣ်ဂ့ၤက့ၤကစၢ်ဖိမုၣ်ဖိခွါလၢမုၢ်တံၢ်ပှၢ်တီၤအလီၢ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဂၤဒဲးမၤစၢၤတက့ၢ်. ဒ်န့ၣ်အသိး မိၢ်ပၢ်သူၣ်စၢ်သးဘီၣ်လၢဘၣ်သိၣ်ဖိသိၣ်လံၤ မိၢ်ပၢ်လၢအိၣ်ဒီးမူဒါလၢဘၣ်ဂၢၤဖိဂၢၤလံၤသ့ၣ်တဖၣ်စ့ၢ်ကီး ကစၢ်ယွၤဆိၣ်ဂ့ၤအီၤ အိၣ်ဆူၣ်အိၣ်ချ့ လၢတၢ်ဖံးတၢ်မၤကပူၤဖျဲးတၢ်ဘၣ်ဒိဘၣ်ထံး တၢ်ကူၣ်အၢကူၣ်သီ တၢ်တတၢတနါ တၢ်လီၤပျံၤလီၤဖုး တၢ်ဆူအၢဆါသီအကလုာ်ကလုာ်အဂီၢ် မၤစၢၤဘၣ်စ့ၢ်ကီးတက့ၢ်. သူၣ်စၢ်သးဘီၣ်လၢဃုဖံးဃုမၤလၢတၢ်လီၢ်အယံၤ သူၣ်စၢ်သးဘီၣ်လၢမၤလၢတၢ်အိၣ်ဖှိၣ်အပူၤ, သူၣ်စၢ်သးဘီၣ်လၢအိၣ်လၢတၢ်ဖံးတၢ်မၤအကလုာ်ကလုာ် လၢပထံၣ်တတုာ်တတုာ်ကွၢ်တဖျါနာ်က့ဒီးကစၢ်ယွၤထံၣ်လီၤ. မုၢ်ဆါညါအံၤကစၢ်ယွၤသးလီဘၣ်ပှၤသးစၢ်, ကမ့ၢ်သးစၢ်လုၢ်ဒိၣ်ပှ့ၤဒိၣ်လၢပာ်စီဆှံသး, ဒ်လံာ်စီဆှံပူၤပှၤသးစၢ်လၢပာ်စီဆှံသးကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ် ပနၢ်ဟူဘၣ် လၢတၢ်ထုကဖၣ်အဂ့ၢ်န့ၣ် ညါမိၢ်အဖိခွါလီၤ. ဘၣ်ဒိဘၣ်ထံးလၢတၢ်စူၢ်တၢ်ပျၢ်, ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလၢအဂီၢ် ခီဖျိကသံၣ်ကသီတၢ်အီၣ်တၢ်အီ, ခဲစိာ်န့ၢ်အီၤတၢ်ဆိၣ်ဂ့ၤလၢတၢ်နာ်အပူၤန့ၣ် ကဘျါက့ၤဝဲဒၣ် လၢအဆိအချ့အဂီၢ် သးကညီၤမၤစၢၤဘၣ်တက့ၢ်. ကသံၣ်သရၣ်သရၣ်မုၣ်လၢအကွၢ်ထီၣ်ခဲလၢာ်, ကစၢ်ယွၤကဟ့ၣ်အီၤတၢ်ကူၣ်သ့, ကသံၣ်ဖီၣ်, ကအိၣ်ဒီးအစိကမီၤလၢဟဲလၢကစၢ်အအိၣ်, ဒီးဒ်မုၢ်လၢ်တၢ်လၢယွၤဒီးလဲၤလၢတၢ်ဆါဟံၣ်အသိးန့ၣ်, ကဒိးန့ၢ်ဘၣ်တၢ်ကူစါယါဘျါလၢအတၢ်ဟဲခီဖျိကစၢ်ဒီးကဘျါက့ၤဝဲလၢဆိချ့အဂီၢ်မၤစၢၤဘၣ်တက့ၢ်. ဆိၣ်ဂ့ၤစ့ၢ်ကီး ပဖိ သရၣ်ဟ့ၣ်သါမါသးဘိ, ပဖိမုၣ်အနူဖိ အဝဲသ့ၣ်လၢသူၣ်စၢ်ထံစၢ်ကတီၢ်, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိဆံးလၢ ဆံးစၢ်ထီၣ်ဝဲ က့ၢ်ဂီၤလၢပှဲၤ ဒ်ပဃ့တ့ၢ်လၢကစၢ်အသိး, အိၣ်ဆူၣ်အိၣ်ချ့ဖဲအကြၢးအဃိတၢ်ဘျုးလီၤ. ကစၢ်ယွၤကမၤဘျါ တၢ်ဆူးတၢ်ဆါလၢအမၤတံာ်တာ်အီၤမ့ၢ်အိၣ်, ဒီးကစၢ်ယွၤကဆိၣ်ဂ့ၤအကမိၣ်နုၢ်ထံ, ခဲစိာ်န့ၢ်တၢ်ဆိၣ်ဂ့ၤ, ကမ့ၢ်ကသံၣ်ဖီၣ်အဂ့ၤကတၢၢ်ဆိကတၢၢ်လၢအဝဲသ့ၣ်အဂံၢ်အဘါအဂီၢ်, ဒီးကမ့ၢ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကဒိၣ်ထီၣ်ဒီးတၢ်နူလိၤနၤလိၤတၢ်သူၣ်ဖးသးဆး, လၢသူၣ်စၢ်ထံစၢ်ဒၣ်လဲာ်မိၢ်မ့ၢ်ဂ့ၤဖိမ့ၢ်ဂ့ၤ, ပူၤဖျဲးဒီးတၢ်အီၣ်ကမူးအီၣ်ကမၣ်, တၢ်တတၢာ်တနါခဲလၢာ်မၤစၢၤဘၣ်တက့ၢ်. ပဖိမုၣ်နူဒုတဟဲက့ၤလီၤဒံးဘၣ် အဝဲလၢတၢ်ဆါအံၤလီၤ. ပဖိမုၣ်လၢ ပသရၣ်ဟ့ၣ်သါအမါဒု ပနၢ်ဟူဟဲက့ၤလီၤလံ, ကစၢ်ယွၤဆိၣ်ဂ့ၤက့ၤအီၤ, တၢ်ခဲလၢာ်ကဘၣ်လီၢ်ဘၣ်စး လၢတၢ်ဒိၣ်ထီၣ်ဖိသၣ်အံၤတၢ်ဒိၣ်ထီၣ်အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပစံးဘျုးက့ၤကစၢ်ယွၤဒိၣ်မး လၢပဟဲက့ၤတုၤအိၣ်လိာ်ပသးလၢမိၢ်တၢ်အိၣ်ဖှိၣ်အဃိန့ၣ်လီၤ. တၢ်မ့ၢ်မၤအသးဒ်လဲၣ်နာ်သက့ဒီးကစၢ်ဧၢ, ပသ့ၣ်ညါလၢ ပအိၣ်လၢနတၢ်သုးတၢ်ကျဲၤအဖီခိၣ်လီၤ. ပကဘၣ်အိၣ်ဒီးတၢ်နာ်အဂၢၢ်ကျၢၤ, မုၢ်ဆါတနံၤညါအံၤ ပတၢ်နာ်ကဒံကဒါဝဲသ့အဃိဒီးကစၢ်, သိၣ်လိနဲၣ်လိပှၤလၢပကအိၣ်ဒီးတၢ်နာ်, ကစၢ်ယွၤလၢပဘါတဂၤတဲဒ်အံၤ, မ့ၢ်ယစုဖုၣ်လီၤတုၤယပှ့ၤက့ၤတၢ်တသ့ဘၣ်. ဒ်သိးယကမၤပူၤမၤဖျဲးတၢ်ဘၣ်ဒီး တၢ်ဒီး မ့ၢ်ယစိကမီၤတအိၣ်ဘၣ်. လၢတၢ်န့ၣ်အဃိဒီးတဘျီဘျီ ပကဆိကမိၣ်လီၤက့ၤပသး, ပအိၣ်ဒီးပကစၢ်လၢအစိအကမီၤ, အိၣ်ဒီးအစိအကမီၤ ပကနၣ်လၢယွၤန့ၣ်အိၣ်ဒီးအစိကမီၤ, ကစၢ်ယွၤန့ၣ်အိၣ်ဒီးအတၢ်သုးတၢ်ကျဲၤ, ကစၢ်ယွၤန့ၣ် အိၣ်ဒီးအတၢ်ဖံးတၢ်မၤလၢပဝဲဒၣ်ပဂီၢ်, အဃိဒီးပကအိၣ်ဒီးတၢ်နာ်အဂၢၢ်ကျၢၤ, ပသုတကဒံကဒါရံထဲတမံၤန့ၣ် ပကမုၢ်လၢ်တၢ်လၢယွၤ, ဆိၣ်ဂ့ၤပှၤတက့ၢ်. မုၢ်ဆါတနံၤညါအံၤကစၢ်, ပထံဖိကီၢ်ဖိသ့ၣ်တဖၣ် ပအိၣ်မၤကလၢဖးဒိၣ်ပျီပသ့ၣ်နီၣ်ထီၣ်က့ၤ, ပဖးဒိၣ်ပျီအကဝီၤဖဲန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးထံဂ့ၢ်ကီၢ်ဂ့ၢ်ဘၣ်လဲၤဃ့ၢ်အိၣ်ကဒုဖဲန့ၣ်, ဒီးခဲနံၣ်န့ၣ်တၢ်လီၢ်ဖဲန့ၣ်န့ၣ်, ပှၤဃ့သုး, ဒီးပှၤဘၣ်လဲၤဆဲးလီၤပှၤမံၤ, ဒီးပှၤဘၣ်ဘုတၢ်ဖး, ဒီးထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီ, ဒီးတၢ်ကဒံကဒါလၢတၢ်နာ်အပူၤလီၤ. လၢတၢ်န့ၣ်အဃိဒီးကစၢ် ဒုးဆူၣ်ထီၣ်အဝဲသ့ၣ်အတၢ်နာ်အဂံၢ်ဘါတက့ၢ်. ကစၢ်ယွၤလၢပဘါအီၤတဂၤန့ၣ်အိၣ်ဒီးအစိကမီၤ လၢပှၤကညီအဖီခိၣ်ခဲလၢာ်လီၤ. တဖျးမဲာ်တီၢ်ပူၤန့ၣ် ကစၢ်ယွၤမၤဝဲသ့လီၤ. ထဲတမံၤအိၣ်ဘူးကလာ် ယွၤကဒုးတၢ်လၢပဂီၢ်န့ၣ် ကစၢ်ယွၤသိၣ်လိပှၤလီၤ. လၢတၢ်န့ၣ်အဃိဒီးကစၢ်, ဆိၣ်ဂ့ၤကစၢ်ဖိမုၣ်ဖိခွါကိးဂၤဒဲး လၢအဘၣ်ကွၢ်ဆၢၣ်မဲာ်ဒီးတၢ်ဒ်သ့ၣ်တဖၣ်န့ၣ် သုတကဒံကဒါတဂ့ၤ. ပကအိၣ်ဂၢၢ်ဆိးကျၢၤဒီးမုၢ်လၢ်တၢ်လၢနၤတုၤလၢပအိၣ်ဒီးတၢ်မၤနၢၤအဂီၢ်, ဆိၣ်ဂ့ၤစ့ၢ်ကီးယွၤအဖိအလံၤ, ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးတက့ၢ်. ကစၢ်သးဘိယွၤ, ပစံးဘျုးနၤဒိၣ်မးလၢတဟါအံၤ, နမၤအီၣ်ပှၤလၢတၢ်ဂ့ၤလီၤ. ပစံးဘျုးက့ၤ နပှၤဂီၢ်မုၢ် မိၢ်တၢ်အိၣ်ဖှိၣ်လၢယူာ်ဃီၤအစုတၢ်မၤစၢၤလၢယဂီၢ်, ဒီးမိၢ်ပိာ်မုၣ်ကရၢ, ဒီးမိၢ်ကျဲးစၢးကရၢသးစၢ်ဝဲၤကျိၤသ့ၣ်တဖၣ်, ဒီးဒ်န့ၣ်အသိး ပနီၢ်ဟဲဆၢ ပမၤအဲကလၤမိၢ်, ဒ်န့ၣ်အသိး ပညါတိ ယူာ်ဃီၤအစုတၢ်မၤစၢၤ, ဒီးပသရၣ်ဒိၣ်နီၢ်ကစၢ်လၢသုးကျဲၤတၢ်လၢတၢ်လဲၤတၢ်က့ၤ, လၢပမိၢ်တၢ်အိၣ်ဖှိၣ် အတၢ်လဲၤတၢ်က့ၤ အတၢ်ရဲၣ်တၢ်ကျဲၤတဘျီစ့ၢ်ကီး ပဆၢဂ့ၤဘၣ်က့ၤအဝဲသ့ၣ်တဖၣ် လၢအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တၢ်မၤဂ့ၤဒ်သ့ၣ်တဖၣ်န့ၣ်ကစၢ် ပလီၤက့ၤအီၤတတုၤဘၣ်. ပနာ်လၢကစၢ်ယွၤကတဲာ်ကတီၤတၢ်လၢပဂီၢ်, ဒ်န့ၣ်အသိး ပအိၣ်လၢချၢၣ်လွံၢ်ထူၣ်စ့ၢ်ကီး ပသရၣ်သမါဒီပုၢ်ဝဲၢ်သ့ၣ်တဖၣ် ယူာ်ဃီၤအတၢ်မၤစၢၤတစှၤဘၣ်. ပဆၢဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ကစၢ်ဧၢ, တၢ်ဝဲအံၤန့ၣ်မ့ၢ်လၢနတၢ်ဖံးတၢ်မၤအဃိန့ၣ်လီၤ. ပ ပမ့ၢ်တမၤယွၤအတၢ်မၤန့ၣ် ပတထံၣ်လိာ်ပသးဒီးတၢ်မၤဂ့ၤ, ပတဆိကမိၣ်ယွၤအတၢ်မၤဂ့ၤဘၣ်. ခီဖျိလၢပမၤကစၢ်ယွၤအတၢ်မၤဒီး ပမ့ၢ်တလၢတပှဲၤဒီးတၢ်ဂ့ၤနာ်သက့ဒီး ကစၢ်ယွၤမၤဘၣ်ပှၤလၢတၢ်ဂ့ၤအဃိဒီး မုၢ်မဆါတနံၤညါပထံၣ်ဘၣ်လၢကစၢ်ဖိမုၣ်ဖိခွါလၢယိၤဃီၤစုတၢ်မၤစၢၤမ့ၢ်ဂ့ၤ, ဘါထုကဖၣ်ဖှိၣ်ထီၣ်အစုမ့ၢ်ဂ့ၤ, ကစၢ်ကမၤပှဲၤက့ၤပှၤကိးဂၤဒဲးအတၢ်လိၣ်, ဒ်နီၢ်ကစၢ်ဒၣ်ယဲဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့အသိးန့ၣ် အဝဲသ့ၣ်ကိးဂၤဒဲးကဒိးန့ၢ်တၢ်သူၣ်မံသးမုာ်, ဒီးပကအိၣ်ဒီးတၢ်နာ်ဂၢၢ်ကျၢၤအါထီၣ်လၢပတၢ်အိၣ်မူကသ့န့ၣ် ဆိၣ်ဂ့ၤစ့ၢ်ကီးပှၤတက့ၢ်. ပတလၢတပှဲၤဒီးတၢ်ဂ့ၤဘၣ်ကစၢ်, ကွၢ်ကပာ်ပတၢ်ဂံၢ်စၢ်ဘါစၢ်တလၢတပှဲၤ, ဆိၣ်ဂ့ၤက့ၤပမိၢ်တၢ်အိၣ်ဖှိၣ်တၢ်လိၣ်, ဆိၣ်ဂ့ၤက့ၤစ့ၢ်ကီးပတၢ်သးခုကစီၣ်တၢ်ဖံးတၢ်မၤအတၢ်လိၣ်, ဆိၣ်ဂ့ၤက့ၤစ့ၢ်ကီးယွၤပှၤဂီၢ်မုၢ်လၢဟဲဘါယွၤတဟါညါအံၤ, ကိးဂၤဒဲးအတၢ်လိၣ်ဒ်တၢ်ဘၣ်ကစၢ်သး, ပတၢ်အဂ့ၤတအိၣ်ဘၣ် ပဃ့ခဲလၢာ်လၢခရံာ်ကစၢ်မံၤဒီးစံးဘျုးနၤလီၤ ပၢ်ယွၤလၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢဒုးလၢဒုးပှဲၤဝဲဒၣ်လၢဖိခွါကစၢ်ခရံာ်အံၤ, ခီဖျိလၢပအိၣ်လၢကစၢ်အပူၤ, နၢ်ဟူဘၣ်ကလုၢ်ကထါ, နၢ်ဟူဘၣ်တၢ်အၢၣ်လီၤအီလီၤ, နၢ်ဟူဘၣ်တၢ်အုၣ်သးသ့ၣ်တဖၣ်လၢယွၤမၤတၢ်ဂ့ၤ, လၢပသရၣ်ဖျိမူဒီမါဝၤခံဂၤဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီးပဝဲသ့ၣ်တဖၣ်, လၢပနၢ်ဟူဘၣ်ဒီးသးခု, ဒီးမၤန့ၢ်စ့ၢ်ကီးယွၤအတၢ်အၢၣ်လီၤအသိးန့ၣ်, ယွၤအတၢ်လၢတၢ်ပှဲၤကဘိၣ်ဘံပှၤတၢ်အိၣ်မူဆူညါ, ဃုာ်ဒီးတဟါညါအံၤကစၢ်အကလုၢ်ကထါလၢပနၢ်ဟူ, ယွၤအပှၤမုၣ်လၢအိၣ်လၢကစၢ်အခီၣ်ထံးမဲာ်ညါလၢမၤလိကစၢ်အကလုၢ်ကထါ, ဒီးနၢ်ဟူကစၢ်တၢ်မၤဂ့ၤသ့ၣ်တဖၣ်အံၤအလိၤ, ဃုာ်ဒီးပဒီပုၢ်ဝဲၢ်လၢအိၣ်လၢ Zoom meeting ပူၤ Facebook live stream, YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤ